တၢ်လၤကပီၤမ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢဒီး တၢ်ဘၣ်အသးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးလီၤ. တနံၤညါအံၤန့ၣ် ဟ့ၣ်ကဒီးပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးတၢ်ဆၢကတီၢ်တၢ်ခွဲးသ့ၣ်တဖၣ် လၢပကပာ်ဖှိၣ်သကိး ဒီးပကဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ တကးဒံးဘၣ် တနံၤညါအံၤ ပအိၣ်ဒီး ဒီပုၢ်ဒီဝဲၢ် မိၢ်ပၢ်ခိၣ်ပနၢ် သရၣ်သရၣ်မုၣ် ဒီးယွၤအပှၤဂီၢ်မုၢ်ကိးဒံးနီၢ်ဂၤဒဲး လၢပထံၣ်လိာ်သကိးဘၣ်ပသး ဒီးပအိၣ်မးလၢကစၢ်အဂၢၢ်ပူၤ လၢပကစးထီၣ်သကိး ပမုၢ်နံၤအံၤဒီးပကစၢ်ယွၤမ့ၢ်ဂ့ၤ, လၢပကမံသကိးဒီးပကစၢ်သးဘိယွၤ လၢတၢ်စံးဘျုးက့ၤကစၢ်ယွၤအဂီၢ်မ့ၢ်ဂ့ၤ, ဒီးလၢတနီၤလၢတၢ်ဖံးတၢ်မၤအပူၤန့ၣ် လၢပလဲၤသကိးတၢ်ဒီးကစၢ်ယွၤ, အဃိဒီးပစံးဘျုးကစၢ်ယွၤဒိၣ်မး ပထံပကီၢ်တၢ်ဆၢကတီၢ်သ့ၣ်တဖၣ် တၢ်အိၣ်သးမ့ၢ်တဒ်သိးဘၣ်ဆၣ်တနံၤအံၤကစၢ်ယွၤ အစိၤစီဆှံသ့ၣ်တဖၣ်လၢအအံးကွၢ်ပှၤ ဆိၣ်ဂ့ၤဆှၢပှၤသ့ၣ်တဖၣ်န့ၣ် မ့ၢ်တၢ်ဆိၣ်ဂ့ၤတမံၤဃီလၢခီဖျိလၢကစၢ်ယွၤအအိၣ်န့ၣ်လီၤ. အဃိဒီးတၢ်ဆိကတၢၢ်တနံၤညါအံၤ ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိ အဆိကတၢၢ်လီၤ. စံးသကိးနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီ ကိးဒံးနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ် ပှၤကိးဒံးနီၢ်ဂၤဒဲးလီၤ. မ့ၢ်အဂ့ၢ်ဒ်လဲၣ်, တနံၤညါအံၤကစၢ်အကလုၢ်ကထါသိၣ်လိပှၤ လၢပကဘၣ်ဆၢဂ့ၤဆၢဝါ ဒီးပကဘၣ်ဆိၣ်ဂ့ၤဆိၣ်ဝါလိာ်သကိးပသးလီၤ. အဃိဒီး ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဒံးနီၢ်ဂၤဒဲး, ဒီးနၤလၢအဂ့ၤကိးဒံးနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ကစၢ်ယွၤ လၢအမူဝဲလီၤထူလီၤယိာ်တဂၤ အတၢ်အဲၣ်တၢ်သးကညီၤ ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤထူးတီၤသ့ၣ်တဖၣ် ကလီၤဘၣ်လၢ ဒီပုၢ်ဝဲၢ်မိၢ်ပၢ် ဒီးပှၤကိးဒံးနီၢ်ဂၤဒဲးအလိၤ, တနံၤညါအံၤ ပအိၣ်ဒီးတၢ်လဲၤတၢ်က့ၤ တၢ်ဖံးတၢ်မၤသ့ၣ်တဖၣ် လၢတဂၤလၢပလီၢ်ပကျဲပသနာ်ဝဲအဖီခိၣ်, ပကဘၣ်ဆိၣ်ဂ့ၤဆိၣ်ဝါ မၤန့ၢ်တၢ်မၤနၢၤတၢ်, အိၣ်ဒီးသးတၢ်ဃူတၢ်ဖိး တၢ်မုာ်တၢ်ခုၣ်, ပူၤဖျဲးဒီးတၢ်ဘၣ်ဒိဘၣ်ထံးအကလုာ်ကလုာ်မျိုးမျိုး, ပှဲၤဒီးတၢ်သးခုအမ့ၢ်အတီလၢခီဖျိလၢကစၢ်ယွၤတက့ၢ်န့ၣ်, မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးလီၤ. ယအဲၣ်ဒိးဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတတီၤ, မ့ၢ်ဝံၤဒီး ပကလဲၤဆူတၢ်ထုကဖၣ်အိးထီၣ်လၢတကတီၢ်နၣ်ရံၣ်ခဲအံၤန့ၣ်လီၤ. တုၤဝဲဒၣ်အံၤ, သုမ့ၢ်ဟီၣ်ခိၣ်အကပီၤလီၤ. ဝ့ၢ်တဝ့ၢ်အိၣ်ဝဲလၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်. ပှၤဒွဲၣ်ထီၣ်မ့ၣ်အူဒၢ, ဒီးပာ်အီၤလၢနးအဖီလာ်န့ၣ် တအိၣ်ဘၣ်နီတဂၤဘၣ်. မ့ၢ်အပာ်အီၤလၢမ့ၣ်အူဒၢအလီၢ်အဖီခိၣ်, ဒီးကပီၤထီၣ်န့ၢ်ပှၤလၢဟံၣ်ပူၤခဲလၢာ်လီၤ. ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. ပဘါထုကဖၣ်. ပၢ်သးဘိယွၤဧၢ, ပစံးဘျုးကစၢ်လၢပသးဒီဖျၢၣ်ညါလီၤ. မ့ၢ်အဂ့ၢ်ဒ်လဲၣ်, တနံၤညါအံၤ ပတမ့ၢ်ပှၤသ့ၣ်တဖၣ် လၢကဲထီၣ်ပှၤကညီလၢတၢ်ဘၣ်ဆၢဘၣ်တီၤအဃိဘၣ်. တနံၤညါအံၤ ကစၢ်သးဘိယွၤဧၢ, နတ့လီၤပှၤ, နအုနုာ်ပှၤတၢ်မူအသါ, နအိၣ်ဒီးတၢ်တိာ်လၢလၢပှဲၤပှဲၤလၢပဝဲတဂၤဘၣ်တဂၤ တဂၤဘၣ်တဂၤအဂီၢ်, ဒီးတကးဒံးဘၣ် နမ့ၢ်ကစၢ်လၢအသ့ၣ်ညါပှၤလီၤတံၢ်လီၤဆဲး, ပနီၢ်ခိဒီတဂၤညါနသ့ၣ်ညါ, တကးဒံးဘၣ်လၢပသူၣ်ပသးကစၢ်သ့ၣ်ညါ. အဃိဒီးကစၢ်သးဘိယွၤဧၢ, တၢ်ဘျုးဒိၣ်မး. တနံၤညါအံၤ ပမူကစၢ်အကလုၢ်ကထါသိၣ်လိပှၤ လၢပကဘၣ်မူလၢကဲထီၣ်ဝဲဒၣ်တၢ်ကပီၤ, ဒ်သိးဒီးပပၢ်လၢအိၣ်လၢမူခိၣ်အမံၤကဘၣ်တၢ်စံးထီၣ်ပတြၢၤအီၤအဂီၢ်လီၤ. စၢ်သးဘိယွၤတနံၤညါအံၤ မ့တမ့ၢ်လၢနတၢ်ဟ့ၣ်ကူၣ်နဲၣ်လိပှၤ, မ့တမ့ၢ်လၢနကတိၤတၢ်နီၤပှၤလၢပကဘၣ်မူဒ်လဲၣ်န့ၣ်, ကစၢ်ဧၢ, တနံၤညါအံၤ ပကမူလၢပကပာ်ဖျါထီၣ်တၢ်ကပီၤ, တမ့ၢ်တၢ်လၢအညီဘၣ်. အဃိဒီးဆၢကတီၢ်နၣ်ရံၣ်ခဲအံၤလၢ တၢ်သူၣ်ဘုၣ်ပသးဆူကစၢ်ခီၣ်ထံးမဲာ်ညါအံၤ, ပဟ့ၣ်လီၤအးလီၤက့ၤပသးပနီၢ်ခိခဲလၢာ်ဆူကစၢ်စုပူၤလီၤ. တနံၤညါအံၤကစၢ်ဧၢ, ဒုးမူပှၤ လၢကစၢ်အလၤကပီၤကအိၣ်ဖျါထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤက့ၤကစၢ် ဖိမုၣ်ဖိခွါကိးဒံနီၢ်ဂၤဒဲး လၢတနံၤညါအံၤသူၣ်ဘုၣ်သးဆူကစၢ်ခီၣ်ထံးမဲာ်ညါအံၤ, ပၢ်ယွၤကမၤပှဲၤတၢ်အိၣ်မူအတၢ်လိၣ်သ့ၣ်တဖၣ်, ဒီးအတၢ်တိာ်ပညိၣ်မုၢ်လၢ်ကွၢ်စိခဲလၢာ် လၢထီၣ်ပှဲၤထီၣ်ကန့ၢ်ကသ့ဝဲ လၢကစၢ်အဘျုးတၢ်ဆိၣ်ဂ့ၤဆိၣ်ဝါအဃိ, ဒီးဒ်န့ၣ်အသိးကစၢ်ဧၢ, တနံၤညါအံၤ လၢတၢ်ထုကဖၣ်သကွံာ်ကညးဒီးတၢ်ဆၢဂ့ၤဆၢဝါလိာ်သကိးပသးခဲလၢာ်, ကမ့ၢ်ထုကဖၣ် လၢဟ့ၣ်က့ၤပှၤ တၢ်သူၣ်ခုသးခု အလၢအပှဲၤအမ့ၢ်အတီ, ဒီးအဒိၣ်ကတၢၢ် ကမ့ၢ်တၢ်လၢတြူာ်ထီၣ်ထီဘးဆူကစၢ်အအိၣ် မၤစၢၤတက့ၢ်. တၢ်သူၣ်ဝံၣ်သးဆၢတၢ်စံးထီၣ်ပတြၢၤကစၢ်ယွၤ လၢကသီၣ်ထီၣ်သ့ၣ်တဖၣ်စ့ၢ်ကီး ကမ့ၢ်တၢ်စံးထီၣ်ပတြၢၤမၤလၤကပီၤကစၢ်ယွၤလၢသူၣ်က့ၣ်သးလဲနီၢ်နီၢ်အပူၤ, ဒီးကမ့ၢ်တၢ်လၢအဒုးသးခုက့ၤကစၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, စဲးဖီကဟၣ်တၢ်ပီးလီ line connection မ့ၣ်အူ ဃုာ်ဒီးပှၤလၢကမၤသကိးတၢ်လၢတကတီၢ်နၣ်ရံၣ်ကိးဂၤဒဲး ပဒိးအးလီၤဆူကစၢ်စုပူၤလီၤ. မ့တမ့ၢ်လၢကစၢ်ပမၤတၢ်မနုၤမးတသ့တန့ၢ်, ဒီးဆိးကါသူလၢ် တၢ်ခဲလၢာ်အံၤလၢကစၢ်အလၤကပီၤအဂီၢ်န့ၣ်တက့ၢ်. ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. နၣ်ရံၣ်တၢ်ဆၢကတီၢ်လၢအအိၣ်လီၤတဲာ် အးလီၤဆူကစၢ်စုပူၤလီၤ. ပတၢ်ဂ့ၤတၢ်ဝါတၢ်စီတၢ်ဆှံတအိၣ်နီတမံၤဘၣ်. ပှၤလၢအဂ့ၤအလၢပှဲၤမ့ၢ်ထဲဒၣ်ကစၢ်, တြူာ်ကွံာ်ညိကွံာ် ဒီးကွၢ်ကပၤပတၢ်လၢပှဲၤတၢ်စံးဘၣ်စၢ်, ပျဲကစၢ်သးစီဆှံမၤတၢ် လၢပှဲၤကိးဒံနီၢ်ဂၤဒဲး ဒီးတူၢ်လိာ်ပသးအတၢ်ဘူၣ်ထီၣ်ဘါထီၣ်ကစၢ်ယွၤ ဖဲတၢ်ဘၣ်ကစၢ်အသး ထဲဒၣ်လၢခရံာ်အမံၤအဃိပဃ့, ဒီးပစံးဘျုးကစၢ် အးလီၤတၢ်ခဲလၢာ် လၢလၢပှဲၤပှဲၤလၢာ်လၢာ်ဆ့ဆ့ ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. တနံၤညါအံၤလၢ ပကစံးထီၣ်ပတြၢၤသကိးကစၢ်ယွၤအဂီၢ်, ပဝဲယွၤအပှၤမုၣ်ကိးဒံနီၢ်ဂၤဒဲး, ပကအိးထီၣ်သကိး ထါအသီ 399, ထါအသီ 399, နီတဂၤ, နီတဂၤ, ပဝဲဒၣ်လွံၢ်ဆၢလီၤ. မ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး, ဒီးမုၢ်တဂီၤအံၤ အထါသးဝံၣ်တယုၢ်အံၤန့ၣ် ပှဲၤမုၢ်ဘၣ်ပၢ်သ့ၣ်တဖၣ် တီခိၣ်ရိၣ်မဲသကိး ဆှၢယွၤအပှၤဂီၢ်မုၢ်အဂီၢ်န့ၣ်တက့ၢ်. 399, နီတဂၤ. တၢ်ဘျုးလီၤ. ပစံးဘျုးဘၣ်ပပုၢ်ဒ့မုၣ် Kevin မူ လၢအဆှၢပှၤလၢတၢ်ဒ့မ့ၢ်ဂ့ၤ, ပပၢ်သးဘိကိးဒံနီၢ်ဂၤဒဲး လၢတီခိၣ်ရိၣ်မဲ လၢဆှၢယွၤအပှၤဂီၢ်မုၢ်လၢထါသးဝံၣ်မ့ၢ်ဂ့ၤ, ဃုာ်ဒီး တနံၤညါအံၤပှၤလၢ သူၣ်ဝံၣ်သးဆၢ စံးထီၣ်ပတြၢၤမၤလၤကပီၤကစၢ်ယွၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးတနံၤညါအံၤန့ၣ် ပသးခုစံးဘျုးကစၢ်ယွၤဒိၣ်မး လၢပအိၣ်ဒီးအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢပကနၢ်ဟူဘၣ်အီၤ, လၢပကဒိကနၣ်ဘၣ်အီၤ, ဒီးတနံၤညါအံၤလၢကကတိၤတၢ်ဒီးပှၤအဂီၢ်အဃိန့ၣ်လီၤ. ဒီးမုၢ်တဂီၤအံၤ တကတီၢ်နၣ်ရံၣ်အံၤ ပှၤလၢကအိၣ်သကိးပှၤ ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီဒုန့ၣ် မ့ၢ်ဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. အဃိဒီးပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤဆူပသရၣ်ဒိၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. မ်ခရံာ်အတၢ်ဃူတၢ်ဖိး, အိ ပဝဲကစၢ်ဖိမုၣ်ဖိခွါလၢအိၣ်လၢကစၢ်အဂၢၤပူၤ, လၢအိၣ်လၢဘူၣ်ထီၣ်ဘါထီၣ်သကိးကစၢ်ယွၤလၢတၢ်လီၢ်ကိးပူၤဒဲး, တနံၤညါအံၤထူထူတီတီန့ၣ် မ့ၢ်ပတၢ်ဆၢဂ့ၤဒီးဒုးသ့ၣ်နီၣ်ထီၣ်က့ၤခရံာ်အတၢ်လီၤအီလီၤစ့ၢ်ကီးန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် ပကမၤလိသကိးဝဲဒၣ် ကစၢ်ကလုၢ်ကထါ, ဒီးဒ်သိးပဝဲလၢ အိၣ်လၢကစၢ်မဲာ်ညါသ့ၣ်တဖၣ် ပကဖးဘၣ်စ့ၢ်ကီးလံာ်စီဆှံ, ဒီးပကဟံးန့ၢ်စ့ၢ်ကီးကစၢ်အတၢ်မ့ၢ်တၢ်, ဒီးစးထီၣ်လၢတၢ်တၤတၢ်အိၣ်သးအဆၢကတီၢ်တကတီၢ်တကတီၢ်န့ၣ်, ပကြၢးအိၣ်မူဒ်လဲၣ်န့ၣ် ပဟံးန့ၢ်သကိးလံာ်စီဆှံ လံာ်စီဆှံ 1 ကွဲးနီၣ်တၢ် ဆၢဖးဒိၣ် 21, ပကမၤလိသကိးတနံၤအံၤလံာ်စီဆှံတဆၢအံၤလၢသးတၢ်ဂံၢ်တၢ်ဘါ, လၢပကဟံးန့ၢ်သကိးကစၢ်တၢ်ကတိၤတၢ်ဒီးပှၤန့ၣ်လီၤ. အဆိကတၢၢ်န့ၣ် ပဝဲသ့ၣ်တဖၣ် ပကဖးသကိးဝဲဒၣ် 1 ကွဲးနီၣ်တၢ် အဆၢဖးဒိၣ် 21, အဆၢဖိ 1 တုၤလၢ 7 ဒီးမံလိာ်လိာ် ပဝဲသ့ၣ်တဖၣ်ပကဖးန့ၣ်လီၤ. မ့ၢ်ထီတလၢဒ်ပကလဲၤဝဲဒၣ် လၢပကတဲအီၤဒ်န့ၣ်လီၤ. အရ့မ့ၢ်ဒိၣ်ဒ်ပကဖးစ့ၢ်ကီးဝဲဒၣ်န့ၣ်လီၤ. ပမ့ၢ်ထံၣ်ဒီး ပကဝံသးစူၤဖးသကိးကစၢ်တၢ်အၢၣ်လီၤအီလီၤ. 21 တဲဝဲဒၣ်ဒ်လဲၣ်. ဒီးမုၣ်ကီၤလံၢ်ဆၢထၢၣ်ထီဒါအံၣ်စရ့လး, ဒီးထိၣ်ဂဲၤစီၤဒၤဝံးလၢအကဂံၢ်ပှၤအံၣ်စရ့လးအဖိလီၤ. ဒီးစီၤဒၤဝံးစံးဘၣ်စီၤယိၤအၤး, ဒီးပှၤဂီၢ်မုၢ်အခိၣ်တဖၣ်, လဲၤဂံၢ်အံၣ်စရ့လးလၢဒၣ်ပၢၢ်လၢဘ့ၤၡဘၤ, ဒီးဟဲစိာ်အတၢ်ဂံၢ်ဆူယအိၣ်, ဒ်သိးယကသ့ၣ်ညါတက့ၢ်. ဒီးစီၤယိၤအၤးစံးဝဲဒၣ်, ပှၤဂီၢ်မုၢ်မ့ၢ်အိၣ်ပှဲၤအံၤပှဲၤနံၤန့ၣ်ဒီး, မ်ယွၤမၤအါထီၣ်အါန့ၢ်အလီၢ်အဆး 100 တက့ၢ်. ယကစၢ်စီၤပၤအဝဲသ့ၣ်ခဲလၢာ်န့ၣ်, မ့ၢ်ယကစၢ်အခ့အပှၤတမ့ၢ်ဘၣ်. ယကစၢ်ဃုတၢ်တမံၤမ့ၢ်အဘၣ်မနုၤလဲၣ်. ကကဲထီၣ်တၢ်ဒုးဘၣ်အံၣ်စရ့လးလၢတၢ်ဒဲးဘးန့ၣ် မ့ၢ်အဘၣ်မနုၤလဲၣ်. ဘၣ်ဆၣ်ဒီးစီၤပၤအတၢ်ကတိၤစူၢ်န့ၢ်စီၤယိၤအၤးအတၢ်ကတိၤ, ဒီးစီၤယိၤအၤးဟးထီၣ်ဝဲ, ဒီးလဲၤဝဲလၢအံၣ်စရ့လးခဲလၢာ်အကျါ, ဒီးဟဲက့ၤဝဲဆူယရူၤၡလ့ၣ်အပူၤလီၤ. ဒီးစီၤယိၤအၤးဟ့ၣ်လီၤစီၤပၤလၢပှၤဂီၢ်မုၢ်အတၢ်ဂံၢ်, ဒီးပှၤလၢအဘီၣ်ထီၣ်နးလၢအံၣ်စရ့လးအပူၤ အိၣ်တကကွဲၢ်တကလီၢ်, ဒီးယူဒၤအပှၤကညီလၢအဘီၣ်ထီၣ်နး အိၣ် 47,000 လီၤ. ဒီးလ့ၤဝံဒီးဘင်ၣ်ယၤမံၣ်န့ၣ် တဂံၢ်ဘၣ်ဝဲလၢအကျါဘၣ်. အဂ့ၢ်ဒ်အံၤ, စီၤပၤအကလုၢ်န့ၣ် မ့ၢ်တၢ်သးဘၣ်အၢလၢစီၤယိၤအၤးလီၤ. ဒီးတၢ်တမံၤန့ၣ်တဘၣ်ဘၣ်ယွၤအသးအဃိ, ဒီးကျီအံၣ်စရ့လးလီၤ. တနံၤညါအံၤ ပကထံၣ်ဘၣ်ဝဲဒၣ် တၢ်ဂ့ၢ်အိၣ်ဝဲဒၣ်သၢခါ လၢ 1 ကွဲးနီၣ်တၢ်အဆၢဖးဒိၣ် 21 လၢပကဟံးန့ၢ်တၢ်မၤလိ အဃိတၢ်ဆၢကတီၢ်တၢ်တၤ ပကထံၣ်ဘၣ်ဝဲဒၣ်အိၣ်လၢတၢ်စိၤဆၢကတီၢ်ကိးခါဒဲးလီၤ. တမ့ၢ်လီၤထဲပဝဲပစိၤမးအံၤ တၢ်တမုာ်လၢၤဘၣ် ပဘၣ်လဲၤခီဖျိတၢ်ဒ်အံၤဒ်န့ၣ်ဘၣ်. ပထံၣ်ဘၣ်ဝဲဒၣ် လၢယွၤအခ့အပှၤလိၤစီၤဒၤဝံးပၢတၢ်ဆၢကတီၢ်စ့ၢ်ကီး ပထံၣ်ဘၣ်လၢ ထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်အိၣ်ဝဲဒၣ်လီၤ. တဘၣ်ဃးဒီးတနံၤညါအံၤ ပဝဲသ့ၣ်တဖၣ် ပဘူၣ်ပတီၢ်ဘၣ်. အဂ့ၢ်ဒ်လဲၣ် ပကွၢ်ဝဲဒၣ်ဖဲစိၤဆၢကတီၢ်ဖဲ တၢ်ဆီၣ်သနံး ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ်ထီၣ်အဂီၢ်န့ၣ် မုၣ်ကီၤလံၢ်ဖဲလံာ်စီဆှံစးထီၣ် မုၣ်ကီၤလံၢ်လၢအဆိတၢ်လီၤ. ယကွၢ်လၢပယီၤလံာ်စီဆှံမုၣ်ကီၤလံၢ်စၢ်လၢလီၢ်ခံတစဲး, ကလီၤဝါလံာ်စီဆှံမုၣ်ကီၤလံၢ်ပာ်လၢလီၢ်ခံကတၢၢ်, မ့ၢ်ပှၤကညီလံာ်စီဆှံမၤစၢ် ဒီးမုၣ်ကီၤလံၢ်တဖၣ်ပူၤလံာ်စီဆှံဒ်စၢ်နီတဆၢဘၣ်, စးထီၣ်တဘျီဃီလၢဒီးမုၣ်ကီၤလံၢ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်ဒ်သိးတၢ်သုတမုာ် ဒ်သိးတၢ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်ဒီးအကိၢ်ဂီၤကီခဲန့ၣ် ပထံၣ်ဘၣ်ဝဲဒၣ်လၢမုၣ်ကီၤလံၢ်န့ၣ် အဝဲဒၣ်မၤတၢ် အဃိန့ၣ် ပကထံၣ်ဘၣ်ဝဲဒၣ် ဟီၣ်ခိၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတဘျီဘၣ်တဘျီအံၤန့ၣ် ပဘၣ်သ့ၣ်ညါ လၢမ့ၢ်စ့ၢ်ကီးဝဲဒၣ် ပဒုၣ်ပဒါ အဝဲဒၣ်တမံဘၣ် အဝဲဒၣ်မၤတၢ် အဃိန့ၣ် ပမ့ၢ်ကွၢ်ဝဲဒၣ်လၢတၢ်စံၣ်စိၤတဲစိၤပူၤစ့ၢ်ကီးန့ၣ် ဖဲ 1918 ဟီၣ်ခိၣ်ဒီတဘ့ၣ်ဘၣ်ကွၢ်ဆၢၣ်မဲာ်ဒီး သွေးလွန်တုပ်ကွေး တၢ်ဆူးတၢ်ဆါအဆိကတၢၢ်န့ၣ် ကသံၣ်တအိၣ်ဘၣ်. ဖဲန့ၣ်ပှၤပျံၤတၢ်ဖုးတၢ်ဒိၣ်မး ဒီးပှၤအါဂၤဘၣ်ယိၣ်ဘၣ်ဘီဒီးပှၤသံစ့ၢ်ကီးအါမးလၢ သွေးလွန်တုပ်ကွေး တၢ်ဆူးတၢ်ဆါအံၤန့ၣ်လီၤ. တကးဒံးဘၣ်ဖဲ 1980 ပထံၣ်ဘၣ်ပှၤအပျံၤကတၢၢ်တၢ်ဆါလၢကသံၣ်တအိၣ်န့ၣ် AIDS စးထီၣ်ပၢၢ်လီၤပှၤဆဲးသ့ၣ်ညါဖဲန့ၣ် တၢ်ကီတၢ်ခဲဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ကဒီးဖဲ 2020 န့ၣ် အခါဒ်ပဝဲသ့ၣ်တဖၣ် မျက်ဝါထင်ထင် ခဲလၢာ်ခဲဆ့လီၤ. COVID-19 အဝဲစ့ၢ်ကီးကသံၣ်ဖီၣ်တအိၣ် ပှၤသံအတသံဃီ ဒ်သိးတၢ်သတူၢ်ကလာ်တၢ်ဆါသ့ၣ်တဖၣ်အံၤ အိၣ်ဝဲဒၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ဒ်သ့ၣ်တဖၣ်အဆၢကတီၢ်န့ၣ် ဖးပာ်ဒ့ၣ်ပာ်ကမၣ်လိာ်ပသး, ပတဲအ့ၣ် အဝဲသ့ၣ်တဂ့ၤအဃိ စီၤပၤတဂ့ၤအဃိ လၢဒ်န့ၣ်အဃိ တဘၣ်ပာ်ဒ့ၣ်ပာ်ကမၣ်အလီၢ်တအိၣ်ဘၣ်. ပကမၤလိသကိးတၢ်တနံၤအံၤလၢ တၢကွဲးနီၣ်တၢ်အဆၢဖးဒိၣ် 21 ပကထံၣ်ဘၣ်ဒၣ်စီၤပၤဒၤဝံး ပကဟံးန့ၢ်တၢ်မၤလိ ခီဖျိလၢအဝဲဒၣ်အအိၣ်န့ၣ်လီၤ. တၢ်ဂ့ၢ်တၢတခါ လၢမုၢ်ကပဖးတ့ၢ် လၢပနၢ်ဟူတ့ၢ်လံ, ဒီးပဝဲသ့ၣ်တဖၣ် ပကဟံးန့ၢ်မၤလိသကိး တၢ်ဂ့ၢ်တၢတခါ ဖဲတၢကွဲးနီၣ်တၢ်အဆၢဖးဒိၣ် 21 1 တုၤလၢ 6 ဝံၤန့ၣ် ပထံၣ်ဘၣ်တၢ် မတၤမးတလၢပှဲၤဘၣ်. လောက၌ ပြည့်ဝစုံလင်တဲ့သူ တစ်ယောက်မှ မရှိဘူး. အဃိန့ၣ် တနံၤညါအံၤ ပှၤအလၢအပှဲၤန့ၣ် လၢဟီၣ်ခိၣ်ချၢန့ၣ် ပကစၢ်ခရံာ်တဲဒၣ် တအိၣ်နီတဂၤဘၣ်. အဃိတဘျီဘျီဝဲပဆိကမိၣ် ပဟီၣ်န့ၣ် အဝဲတစဲးဖိ ဒ်န့ၣ်စ့ၢ် တၢ်သ့ၣ်တဖၣ်အံၤန့ၣ် အဃိန့ၣ် ပထံၣ်ဘၣ်ဝဲဒၣ်ဖဲန့ၣ် ပထံၣ်ဘၣ်ဝဲဒၣ်လၢ ပဝဲသ့ၣ်တဖၣ် ဖဲစီၤဒၤဝံး ဖဲထံကီၢ်ဂၢၢ်လံန့ၣ် ခီပညီ အံၣ်စရ့လးဒီးယူဒၤခံခါလၢာ် အဝဲဒၣ်ပၢဘၣ်ဝဲလံ ဒီးတၢ်ဂၢၢ်တၢ်ဒုးတၢ်ယၤသ့ၣ်တဖၣ်ဂၢၢ်လီၤအဆၢကတီၢ်န့ၣ် စီၤဒၤဝံး တဲဝဲဒၣ်အသုးခိၣ်ဖးဒိၣ်လၢမ့ၢ်စီၤယိၤအး ယအဲၣ်ဒိးသ့ၣ်ညါ ယပၢဘၣ်ပှၤထံဖိကီၢ်ဖိအနီၣ်ဂံၢ်အိၣ်ထဲလဲၣ်. တၢ်တခါအံၤန့ၣ် အဝဲဒၣ်အဲၣ်ဒိးသ့ၣ်ညါဝဲဒၣ် မ့ၢ်အဂံၢ်အဘါအိၣ်ထဲလဲၣ်န့ၣ်လီၤ. အအံၤမ့ၢ်တၢ်တခါလၢ နၤနၤယၤယၤပအဲၣ်ဒိးသ့ၣ်ညါလီၤ. တဘျီဘျီဟ့ၣ် တၢ်အိၣ်ဖှိၣ်ဖိအိၣ်ထဲလဲၣ်, ပဂံၢ်ပဘါအိၣ်ထဲလဲၣ်, ပတၢ်ထူးတၢ်တီၤအိၣ်ထဲလဲၣ် ဆိုတော့ အဝဲဒၣ်န့ၣ် ဒ်မ့ၢ်ဒၣ်စီၤပၤတဂၤအသိး ယပၢဘၣ်ပှၤဒ်အံၤထဲအံၤ အဝဲဒၣ်အဲၣ်ဒိးသ့ၣ်ညါဝဲဒၣ်လီၤတံၢ်လီၤဆဲး လၢမတၤမးမၤတသ့ဘၣ်. အဝဲဒၣ်မၤဝဲဒၣ်အံၣ်စရ့လးဒီးယူဒၤပာ်ဖှိၣ်အသးန့ၣ် အဃိအဝဲအဲၣ်ဒိးသ့ၣ်ညါအဂံၢ်အဘါန့ၣ်လီၤ. ဘၣ်ဆၣ်တနံၤညါအံၤ တၢ်လၢကစၢ်ယွၤကလုၢ်ကထါန့ၣ် နလဲၤထီဒါအီၤဒ်လဲၣ်မး အဝဲတသးပ့ၤနီၣ်ဘၣ်. နမ့ၢ်တသ့ၣ်ညါနာ်က့လီၤ အဝဲဒၣ် တသးပ့ၤနီၣ်အတၢ်အၢၣ်လီၤဘၣ်. ပမ့ၢ်ကွၢ်ဝဲဒၣ်ဖဲ 2 မိၤၡ့ အဆၢဖးဒိၣ် 30 အဆၢဖိ 12 န့ၣ် လံာ်စီဆှံဝဲဒၣ်အိၣ်ဝဲဒၣ်လီၤတံၢ်လီၤဆဲးတခါ, 2 မိၤၡ့ 30 အဆၢဖိ 12 န့ၣ် တဲဝဲဒၣ်ဒ်လဲၣ်. ယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, တုၤနဂံၢ်ပှၤအံၣ်စရ့လးအဖိဒီး, ဒ်တၢ်ဂံၢ်အိၣ်ဝဲအသိးန့ၣ် ပှၤဘၣ်ဟ့ၣ်ယွၤလၢတၢ်ပှ့ၤက့ၤအသး ပှၤဘၣ်ဟ့ၣ်ယွၤလၢတၢ်ပှ့ၤက့ၤအသးတဂၤလၢအဂီၢ်ဒၣ်ဝဲ, တဂၤလၢအဂီၢ်ဒၣ်ဝဲဖဲနဂံၢ်အီၤ, ဒ်သိးတုၤနဂံၢ်အီၤဒီးတၢ်သံတသရူးအသုတဘၣ်အီၤတဂ့ၤန့ၣ်လီၤ. အခီပညီန့ၣ် ဖဲစီၤဒၤဝံးန့ၣ် ဆိကမိၣ်ဝဲဒၣ်လၢအဝဲမ့ၢ်စီၤပၤ, ဒီးအံၣ်စရ့လးန့ၣ် မ့ၢ်ဝဲဒၣ် အဝဲဒၣ်အထံဖိကီၢ်ဖိန့ၣ်လီၤ. ဘၣ်ဆၣ်ဖဲကစၢ်ယွၤအဲၣ်ဒိးဒုးနၢ်ပၢၢ်ဝဲဒၣ် ဖဲစီၤယိၤအးဒီး တမ့ၢ်ထဲလံာ်စီဆှံတဲဒၣ်စီၤယိၤအးထီဒါအီၤလီၤ. ဘၣ်ဆၣ်တဲဝဲဒၣ်စီၤယိၤအးဒီးအနီၢ်ပူၤပှၤမၤတၢ်သ့ၣ်တဖၣ် စီၤပၤဧၢ, တၢ်တခါအံၤန့ၣ် ကအါမစါဝဲမၢ်, ကအါမစါဝဲအဆးလၢအကယၢ်လိာ်နသ့ၣ်ညါဧါ, အဂ့ၢ်ဒ်လဲၣ်, မ့ၢ်ဒၣ်ပထံဖိကီၢ်ဖိလီၤန့ၣ်, ဖဲတၢ်တခါလၢယမၤလိန့ၢ်တၢ်ဖဲန့ၣ် ကစၢ်ယွၤအဲၣ်ဒိးဒုးသ့ၣ်ညါဝဲဒၣ်စီၤပၤ, တၢ်လၢအံၣ်စရ့လးန့ၣ်တမ့ၢ်နတၢ်ဘၣ်. တလိၣ်နသ့ၣ်ညါ, မ့ၢ်ယတၢ်, ထံဖိကီၢ်ဖိန့ၣ် တမ့ၢ်နတၢ်ဘၣ်, မ့ၢ်ယတၢ်. အဃိန့ၣ် တဘျီဘျီန့ၣ် ပဝဲသ့ၣ်တဖၣ် ဒ်သိးပအိၣ်ဒီးတၢ်စိတၢ်ကမီၤသးလၢအထီၣ်ထီတခါအံၤ ဟဲနုာ်တုၤဒၣ်လဲာ်စီၤဒၤဝံးန့ၣ် ဖဲလံာ်စီဆှံတဲဝဲဒၣ်ဒ်လဲၣ်, မတၤမၤတရီတန့ၢ်ဘၣ်. စီၤပၤအကလုၢ်ဆူၣ်န့ၣ် အခီပညီန့ၣ် ယဒိၣ်န့ၢ်သုတမ့ၢ်ဧါ, ယပၢသုတမ့ၢ်, ယမ့ၢ်တဲသုန့ၣ်မၤ. စီၤပၤအကလုၢ်ဆူၣ်အဃိန့ၣ် ပထံၣ်ဘၣ်ဝဲဒၣ် စီၤယိၤအးဒီးပှၤသ့ၣ်တဖၣ်လၢတၢ်သးတမုာ်အပူၤန့ၣ် အဝဲဒၣ်လဲၤဂံၢ်ဝဲဒၣ်ဒီး, ဒီးလဲၤဂံၢ်ဝဲဒၣ်န့ၣ် ယံာ်ညါအလါ 10 ညါ, လၢလံာ်စီဆှံပူၤဒုးတဖျါဘၣ်, နာ်က့မ့ၢ်ကွၢ်လၢ commentary သ့ၣ်တဖၣ်အပူၤဒုး ယံာ်ဝဲဒၣ်အလါ 10, စီၤပၤတတရီနီတဘီဘၣ်, ဘၣ်လံမ့ၢ်တဘၣ်ဂံၢ်လၢၤတတဲဘၣ်, လဲၤဂံၢ် သုမ့ၢ်မၤန့ၢ်နီၣ်ဂံၢ်န့ၣ် ဟဲက့ၤတဲဖဲန့ၣ် ပထံၣ်ဘၣ်ဒၣ်လၢစီၤယိၤအး ဟဲက့ၤတဲဝဲဒၣ်ဒ်လဲၣ်, လၢအံၣ်စရ့လးအကျါန့ၣ် ပှၤအံၣ်စရ့လးဖိလၢအစီၣ်စုကဝဲၤသ့ဝဲဒၣ်တကကွဲၢ်တကလီၢ်, အခီပညီန့ၣ် 11 ကလီၢ်, 11 ကလီၢ်. ဒီးတကးဒံးဘၣ်လၢယူဒၤအကျါန့ၣ် ပှၤလၢအစီၣ်စုကဝဲၤသ့အိၣ် 47,000. အခီပညီန့ၣ် က့ၤနထံဖိကီၢ်ဖိန့ၣ် အိၣ်ဝဲဒၣ် 14 ကလီၢ် ဘျဲၣ်ဘျဲၣ်, ပမ့ၢ်တဲဝဲဒၣ်ဒ်န့ၣ်ဒီးသ့ကစီဒီး, ဘၣ်ဆၣ်စီၤယိၤအးန့ၣ် အသးဘၣ်အၢဝဲဒၣ်တၢ်အၢၣ်လီၤအိၣ်ဝဲဒၣ်လၢကစၢ်ယွၤအၢၣ်လီၤတၢ်ဒီးပှၤအံၣ်စရ့လးဖိန့ၣ်တဘၣ်ဂံၢ်ဘၣ်, မုၢ်တနံၤလၢနဂံၢ်, နအဲၣ်ဒိးသ့ၣ်ညါနဂံၢ်နဘါန့ၣ် တၢ်သံတသရိာ် နဘၣ်ဟ့ၣ်က့ၤလၢသးအပှ့ၤအိၣ်ဝဲဒၣ်အဃိန့ၣ်, မ့မ့ၢ်ဘံယၤမ့ၣ် အဝဲဒၣ်တဂ့ၤဘၣ်, ဘံယၤမ့ၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်စံၣ်ညီၣ်လံန့ၣ်, ဒီးတကးဒံးဘၣ် တဂ့ၤစ့ၢ်ကီးပှၤလ့ၤဝံသ့ၣ်တဖၣ်ဒီး ဟဲက့ၤဟ့ၣ်ဝဲဒၣ်စီၤပၤန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပှၤကညီကိးဂၤဒဲးန့ၣ် ကမၤဝံၤကမၤ ကဲတနံၤညါအံၤပကမၤလံအဃိ ခဲမုၢ်ဆ့ၣ်ပတကမၤလၢၤဘၣ်, မတၤမၤလၢ recommend လီၤအသး တမ့ၢ်ကဘူၣ်ဘၣ်, ယဲခဲမုၢ်ဆ့ၣ်ဒ်စ့ဆါ ယတကမၤနီတဘီလၢၤဘၣ်, ပတဲတသ့ဘၣ်. ပှၤခဲလၢာ်ကမၤလီၤ, ကသံၣ်သရၣ်န့ၣ်ကမၤလီၤ, ပအိၣ်ရီနာ်က့ကမၤလီၤ, ပဝဲသးသးခုကစီၣ်သရၣ်သမါလဲၣ်ကမၤလီၤ. အဃိယသ့ၣ်နီၣ်ယပၢ် တဲဝဲဒၣ်သးပှၢ်တဂၤ မ့ၢ်မၢဆှၢတၢ်ဘၣ်တဆှၢနီတဘျီ ဘၣ်ဆၣ်တုၤလၢဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ် အဝဲဒၣ် ဟဲက့ၤဘျီသူၣ်ဆူၣ်သးဆူၣ်လၢတၢ်ဘူၣ်တၢ်ဘါဘျီ ဂီၤခီပှၤဟ့ၣ်ဝဲဒၣ် ကဲမတၤခံတၢ်ဆၢကတီၢ်လၢတၢ်ဘါယွၤဆူတနီၤနီၤ ပှၤဟ့ၣ်ဝဲဒၣ်ဒ်န့ၣ်န့ၣ်မး, အဂဲၤဆၢတဂၤတဂၤဝဲန့ၣ် ဂဲၤဆၢဘျီတဲတဲတဲတၢ်ဖးထီယံာ်လံ လၢဖိသၣ်တနီၤနီၤဒၣ် ဖဲသးဝံၤလံ, အဘျီ တၢ်ဖိသၣ်ပှၢ်တဂၤ တဲ ဖါတံၢ်ဘၣ်အံၤထံၣ်န့ၣ် တဆ့ၣ်နီၤဒံးဘၣ်, ဆၢတဲာ်ဆၢတဲာ်ဘျီ လီၢ်ခံလၢအတၢ်ထဲးထၢကူ ထဲးဆ့ၣ်နီၤထၢကူလီၤ အသးကတဲစီၤဒၤဝံးလီၤ မၤစီၤဝၤဒံစံးဝဲ, ဆိဒီးတဘျီဘျီပဝဲသ့ၣ်တဖၣ်ကမၤဒီးယနၢ်ဟူမဲာ်တမဲာ်တဲတဘၣ်တဲ အတၢ်ဖိသရၣ်တဂၤစံၣ်တဲၤတဲလီၤတၢ် တၢ်တဘျီဘျီပကမၤလံာ်စီဆှံဆၢလၢကမၤလီၤ, တဘျီဘျီပှၤကိးပှၤအမံၤသ့ၣ်တဖၣ်လၢကမၤလီၤ. အဃိန့ၣ် ယလဲၤထီၣ်လံာ်စီဆှံကၠိခါယၤန့ၣ်က့ ယကမၢကမၣ်သရၣ်မုၣ်တဂၤလဲၤထီၣ်လၢစိမိၤခိၣ်ဒီးတဲဝဲဒၣ် နီၢ်အဒၣ် ဒီးစီၤအံၤအုဘျီယဲနာ်က့ ယစံးစၢ်မ့ၢ်လံာ်စီဆှံခါလဲၤကမၤသးဖျၢၣ်တဘီလဲၣ်, ပကမၤသ့ တဲဝဲဒၣ်ဒ်လဲၣ်, အဲၣ်ဒိးတဲဝဲဒၣ် ဖဲကစၢ်ခရံာ်ဟဲဝဲဒၣ်အခါန့ၣ် ကစၢ်ခရံာ်ဟဲဝဲဒၣ်အခါန့ၣ် စီၤလါစရူးန့ၣ် အဲၣ်ဒိးထံၣ်နီၢ်ကီၢ်ကစၢ်ခရံာ်လီၤ. အဃိသတးန့ၣ် အဝဲဒၣ်လဲၤဃ့ၢ်ထီၣ်လၢသ့ၣ်ခံ, တၢ်အိၣ်ဖှိၣ်သရၣ်တဲစီၤပၤနးလီၤန့ၣ် မတၤကဆိကမိၣ်လဲၣ်. လၢခံဘျီန့ၣ် အဝဲတဲတဲစီၤလါစရူးဒုးထီၣ်ဝဲဒၣ်စီၤလါစရူးလၢသ့ၣ်ခံတဆံးလိၤလီၤ. ဘၣ်ဆၣ်လၢခံသ့ၣ်နီၣ်ထီၣ်အသးဘျီန့ၣ် ဒ်သိးအတၢ်ကမၣ်ဖိလၢ ဒ်သိးအရှဲဖိသုတဖျါဒီး ဒ်သိးအတၢ်မဲာ်ဆှးသုတအိၣ်ဖျါဘၣ်. အဝဲဒၣ်တၢ်စံၣ်တဲၤတဲလီၤအကတၢၢ် မၤတဲဝဲဒၣ် ကစၢ်ခရံာ်ကွၢ်ထီၣ်တၢ်လၢတၢ်ဖီခိၣ်လီၤတဲဒၣ် စီၤလါစရူးဧၢ ဟဲက့ၤလီၤ ဟဲက့ၤလီၤ, တၢ်လၢသ့ၣ်ခံန့ၣ် တမ့ၢ်နတၢ်မၤ မ့ၢ်ဒၣ် စီၤၡဃဲကဘၣ်ထီၣ်ဝဲဒၣ်အဃိ ဟဲက့ၤလီၤ. စီၤဒ်န့ၣ် အိၣ်ဒီးပထံၣ်ဘၣ်စ့ၢ်ကီး တနံၤအံၤ ယဆိကမိၣ် ပှၤလၢတကမၣ်ဒ်ဒိၣ်နီတဂၤဘၣ်. နာ်က့ပဘၣ်ပာ်သူၣ်ပာ်သး တုၤပဝဲသ့ၣ်တဖၣ် ပမ့ၢ်ကမၣ်န့ၣ် စီၤ ပထံၣ်ဘၣ်လၢ စီၤဒၤဝံး အဝဲလ့ကမၣ်လီၤ. စီၤပထံၣ်ဘၣ်ဖဲတုၤအဝဲဒၣ်သ့ၣ်ညါလီၤအတၢ်ကမၣ်လံန့ၣ် ပမ့ၢ်ကွၢ်ဝဲဒၣ်ဖဲ 1 ကွဲးနီၣ်တၢ်အဆၢဖးဒိၣ် 21 အဆၢဖိ 7 တုၤလၢ 10 ပကထံၣ်ဘၣ်ဒၣ်တုၤလၢ 17 ပထံၣ်ဘၣ်ဒၣ်လၢ အသ့ၣ်ညါအတၢ်ကမၣ်ဒီး အဝဲဒၣ်တယံၤဒီးကစၢ်ယွၤ, ဝဲပမ့ၢ်သ့ၣ်ညါလီၤပတၢ်ကမၣ် ပဟးယံၤက့ၤဒီး ပှၤလၢပမၤကမၣ်အီၤ ဖဲလံာ်စီဆှံတဲ သ့ၣ်ညါအတၢ်ကမၣ်ဒီး ဒိးအးလီၤအသးလၢယွၤအစုပူၤ အတခါဒ်မ့ၢ်တၢ်မၤလိ လၢတနံၤညါအံၤပဝဲသ့ၣ်တဖၣ် လၢပှၤလၢအကမၣ်သ့ ပှၤလၢအကမၣ်ညီနုၢ်သ့ၣ်တဖၣ်အံၤ နကမၣ်သ့ ယကမၣ်သ့လီၤ. ဆိဒီးပထံၣ်ဘၣ်ဝဲဒၣ်လၢတၢ်မနုၤလဲၣ်, အဝဲဒၣ်သ့ၣ်ညါဝဲကမၣ်အံၤ တၢ်တခါအံၤန့ၣ် အဝဲလဲၤတလၢကွံာ်ကစၢ်ယွၤအတၢ်အၢၣ်လီၤအီလီၤလံန့ၣ် ဖဲန့ၣ်န့ၣ် ပထံၣ်ဘၣ်ဝဲလၢတၢ်မနုၤလဲၣ်, အဝဲဒၣ် အးလီၤက့ၤအသးလၢယွၤအစုပူၤ ဘၣ်မနုၤလဲၣ် တၢ်စံၣ်ညီၣ်ဟဲဝဲဒၣ်လံ ဝံဟဲတဲအီၤ ပကထံၣ်ဘၣ်ဝဲဒၣ်လၢ ယွၤကတိၤတၢ်ဒီးအီၤခီဖျိစီၤကး, တၢ်လၢစီၤကးန့ၣ် ပမ့ၢ်ကွၢ်စီၤဒၤဝံး အဝဲသတးတဆးလိၤ လၢစီၤဒၤဝံးပၢတၢ်န့ၣ် စီၤကးန့ၣ်မ့ၢ်ပှၤတဂၤလၢအဟဲကတိၤတၢ်ဒီး ကစၢ်ယွၤဘူးဘူးတံၢ်တံၢ် ကစၢ်အကလုၢ်ကထါဘူးဘူးတံၢ်တံၢ်ဒီးစီၤဒၤဝံးန့ၣ် ပထံၣ်ဘၣ်ဒၣ် တဲဒၣ်ဒ်အံၤ, စီၤပၤဧၢ, ခီဖျိလၢနမၤကမၣ်ဝဲဒၣ်ကစၢ်ယွၤ ခီဖျိနလဲၤဂံၢ် ပှၤအံၣ်စရ့လးဖိဒ်သိး နဆိကမိၣ်လၢနထံဖိကီၢ်ဖိနနီၣ်ဂံၢ်လၢမ့ၢ်ကစၢ်ယွၤအတၢ်အံၤန့ၣ်, အဃိန့ၣ် ဖဲအံၤလၢနမဲာ်ညါ တၢ်ကမၣ်ဒုး နဘၣ်ဟ့ၣ်ကၣ်က့ၤ အတၢ်ဟ့ၣ်ဆၢက့ၤအိၣ်န့ၣ်လီၤ. သၢခါ ပထံၣ်ဘၣ်ဝဲဒၣ် ဖဲစီၤကၤတဲဝဲဒၣ်တၢတခါ ဖဲမ့ၢ်ကွၢ်ဒၣ်ဖဲ 12 န့ၣ်တဲဒၣ်လဲၣ်, တၢ်သးဝံၤလီၤဒိ 3 နံၣ် နကဘၣ်လဲၤခီဖျိဒီးနထံဖိကီၢ်ဖိန့ၣ်လီၤ. တကးဒံးဘၣ် မ့တမ့ၢ်အန့ၣ်တခါန့ၣ် နကဘၣ်ဃ့ၢ်ဝဲဒၣ်လၢနဒုၣ်နဒါအမဲာ်ညါ 3 လါ မ့တမ့ၢ်အဂၤတခါဘၣ်န့ၣ် နကဘၣ်ကွၢ်ဆၢၣ်မဲာ်ဒီးတၢ်သံတသရိာ်သၢသီန့ၣ်လီၤ. အဃိသတးန့ၣ် လၢတၢ်သၢခါအံၤအပူၤ ဃုထၢတခါ တၢ်လၢတၢ်စံၣ်ညီၣ်န့ၣ် တဂ့ၤနီတခါ အကၢ်ဂ့ၤ အအါဂ့ၤ တဂ့ၤနီတခါဘၣ်. အဃိန့ၣ် တနံၤအံၤမ့ၢ်တၢ်တခါလၢပဝဲသ့ၣ်တဖၣ်ဘၣ်ပာ်သူၣ်ပာ်သးတုၤ ပဝဲသ့ၣ်တဖၣ်ပမၤကမၣ်တၢ်လံန့ၣ် တၢ်ဟ့ၣ်ကၣ်န့ၣ်ကဟဲလီၤ. လၢတၢ်ဟ့ၣ်ကၣ်အတၢ်ဟဲအံၤန့ၣ် သ့ၣ်ညါတၢ်လၢတၢ်ဟ့ၣ်ကၣ်န့ၣ် တဂ့ၤနီတခါဘၣ်. အဃိပထံၣ်ဘၣ်စီၤဒၤဝံးန့ၣ် အဝဲဒၣ်ဘၣ်ကိၢ်ဘၣ်ဂီၤ ဖဲန့ၣ်ဘျီအဝဲသ့ၣ်ညါဝဲဒၣ် ကဲပကဖးကွၢ်ဖဲ 13 န့ၣ်တဲဝဲဒၣ်ဒ်လဲၣ်. ဒီးစီၤဒၤဝံးစံးဘၣ်စီၤကၤ, တၢ်မၤကိၢ်မၤဂီၤယၤဒိၣ်မးလီၤ. မ်ယလီၤဘၣ်လၢယွၤအစုပူၤတက့ၢ်. အဂ့ၢ်ဒ်အံၤ, အသးအိၣ်ပှၤဒိၣ်နီၢ်မးလီၤ. မ်ယသုတလီၤဘၣ်လၢပှၤကညီအစုပူၤတဂ့ၤ. ဖဲပကထံၣ်ဘၣ်ဝဲဒၣ်စီၤဒၤဝံး အဝဲသ့ၣ်ညါလီၤက့ၤဝဲဒၣ်အသး, ကမၣ်လံ, ယမၤကမၣ်ဘၣ်တၢ်ဖးဒိၣ်လၢတၢ်ဟ့ၣ်ကၣ်လၢသးသမူအဂီၢ်လံန့ၣ် ဖဲန့ၣ်အဝဲဒၣ် တဃုထၢဝဲဒၣ်နီတခါလၢၤဘၣ်. တၢ်လၢအဝဲဃုထၢဝဲဒၣ်တခါလီၤ. တဲဝဲဒၣ်တၢ်မနုၤလဲၣ်, မ်ယလီၤဘၣ်လၢကစၢ်အစုပူၤ, အခီပညီန့ၣ်ကစၢ်ယွၤဧၢ, ဖဲနသးလီၤ. ဖဲနသးလီၤ. မ့မ့ၢ်ယၤဒ် ယတသးလီၤနီတခါဘၣ်, တသးလီၤဒုးတသ့ဘၣ်. အဂ့ၢ်ဒ်လဲၣ်, တၢ်ကွၢ်ဆၢၣ်မဲာ်အိၣ်အဃိန့ၣ် ဖဲပထံၣ်ဘၣ်ကစၢ်ယွၤအတၢ်သးအိၣ်ပှၤဖဲပထံၣ်ဘၣ်. မ့မ့ၢ်ပှၤကညီစ့ၢ် နမၤယၤဒ်အဃိန့ၣ် အစှၤကတၢၢ်, နကခီၣ်ဘၣ်သၢသီအစှၤကတၢၢ်, နကခီၣ်ဘၣ် 3 လါအစှၤကတၢၢ်, ဘၣ်သ့ၣ်သ့ၣ်ပဝဲပကမၤလၢ 3 နံၣ်ဧါနတဲဘၣ်. ဘၣ်ဆၣ်ဖဲကစၢ်ယွၤအတၢ်သးအိၣ် အဖိသ့ၣ်တဖၣ်ဖဲပထံၣ်ဘၣ်ဝဲဒၣ်. အဃိန့ၣ် ပဝဲသ့ၣ်တဖၣ်စ့ၢ်ကီး ဖဲပကွၢ်ဆၢၣ်မဲာ်ဒီးတၢ်ကီတၢ်ခဲစုကတၢၢ် ခီၣ်ကတၢၢ်ဆိကမိၣ်တဘၣ်, ဖဲတနံၤအံၤပကတဲသကိးတၢ်ကတိၤ, ကစၢ်ယွၤဧၢ, မ်ယလီၤဘၣ်လၢနစုပူၤ, ဒ်နတၢ်မ့ၢ်တၢ်အသိး ယကလီၤဘၣ်လီၤလၢနစုပူၤလီၤ. အဂ့ၢ်ဒ်လဲၣ်, ယသ့ၣ်ညါ နတၢ်သးဒိၣ်တၢ်မၤဂ့ၤန့ၢ်ဒံးပှၤကညီတဂၤအတၢ်မ့ၢ်တၢ်ဒ် အခီပညီန့ၣ် စီၤဒၤဝံးအတၢ်အးလီၤအသးလၢကစၢ်ယွၤအစုပူၤ ဖဲန့ၣ်ပထံၣ်ဘၣ်ကစၢ်ယွၤအတၢ်သးအိၣ် ဖဲပထံၣ်ဘၣ်တၢ်မနုၤလဲၣ်န့ၣ်, တမၤဝဲဒၣ် 3 နံၣ်ဘၣ်, တမၤဝဲဒၣ် 3 လါဘၣ်, တဲဝဲဒၣ်ကလူး တဂၤယၤဒီးစုဘျီန့ၣ် လၢတၢ်သံတသရိာ် သၢသီ, တမၤဝဲဘၣ်. ဘၣ်မနုၤအဃိတမၤဝဲလဲၣ်. ဖဲကလူးတဂၤယၤဒီးစုဒီးပှၤသံဂၤ 700,000 လံန့ၣ် သၢသီတပှဲၤဒံးဘၣ်. ဖဲန့ၣ်ကစၢ်တဲဘၣ်လံသၢ, ပထံၣ်ဘၣ်စီၤဒၤဝံး ပီၢ်ယၢ်လီၤအသးလၢကစၢ်အမဲာ်ညါလံန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်မ့ၢ်ပှၤကညီဒ်တပှဲၤဒံးဘၣ်နီၤ, သၢသီ, တဘၣ်သုတဲသၢသီအံၤ သၢမံးနံးကစၢ်မၤနၤလၢာ်လီၤ, နိၣ် 14 ကလီၤအံၤ. အဃိန့ၣ်ပထံၣ်ဘၣ်ဝဲဒၣ်လၢ ကစၢ်ယွၤအတၢ်သးအိၣ်, တနံၤညါအံၤပဝဲသ့ၣ်တဖၣ် စီၤဒၤဝံးဒုးအဝဲဒၣ်သ့ၣ်ညါဒၣ် မ်ယသုတလီၤဘၣ်လၢပှၤကညီအစုတဂ့ၤ, အဂ့ၢ်ဒ်လဲၣ်, ယကလီၤဘၣ်လၢနစုလီၤ, နတၢ်သးအိၣ်အံၤဒိၣ်န့ၢ်ပဝဲသ့ၣ်တဖၣ်လီၤ. အဃိန့ၣ် အံၤမ့ၢ်တၢ်ဂ့ၢ်ခံခါတခါလၢ အခီပညီလၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲမၤတသ့စုကတၢၢ်လံဒၣ်လဲာ်, မ်ပသုတတလံာ် ဒီးတၢ်အးလီၤပသးလၢကစၢ်ယွၤအစုပူၤ, ကစၢ်ယွၤဘၣ်လံ. အဃိန့ၣ် ပဝဲသ့ၣ်တဖၣ်တနီၤနီၤဒ်ပထံၣ်ဘၣ်ဝဲဒၣ် ဒီး ပဝဲသ့ၣ်တဖၣ်တဘျီဘျီပတၢ်သးလီအဖီခိၣ်, ပသုပပာ်ဒံးပာ်ကမၣ်ဘၣ်ကစၢ်ယွၤ, ပကအးလီၤက့ၤပသးလၢကစၢ်အစုပူၤန့ၣ် ပှံစၢ်ဘါစၢ်ဘၣ်ဆၣ်တနံၤအံၤ စီၤဒၤဝံးအတၢ်ဂ့ၢ်တခါ လၢပထံၣ်ဘၣ်န့ၣ် ကစၢ်ဧၢ မၤဒုးတသ့လၢၤ, တၢ်ကိၢ်တၢ်ဂီၤကတၢၢ်လီၤ. ဘၣ်ဆၣ်မ်ယကလီၤဘၣ်လၢနစုပူၤ, အခီပညီတနံၤအံၤသိၣ်လိပဝဲသ့ၣ်တဖၣ် တၢ်ကွၢ်ဆၢၣ်မဲာ်, တၢ်ဆီၣ်သနံး, စုကတၢၢ်, ခီၣ်ကတၢၢ်, ဆိကမိၣ်မံတဘၣ်လၢၤဆၣ် အးလီၤလၢကစၢ်ယွၤအစုပူၤ, အဝဲမၤန့ၢ်တၢ်အဂ့ၤကတၢၢ် လၢပဝဲသ့ၣ်တဖၣ်ပဂီၢ်လီၤ. န့ၣ်မ့ၢ်တၢ်မၤလိဖးဒိၣ်လၢတနံၤအံၤ စီၤဒၤဝံးဒုးနဲၣ်ပှၤလၢတၢ်အကီကတၢၢ်အဆၢကတီၢ်ဒၣ်လဲာ်, အဝဲဒၣ်အးလီၤသးလၢယွၤအစုပူၤလၢာ်လၢာ်ဆ့ဆ့လီၤ. တၢ်ဂ့ၢ်သၢခါတခါလၢပထံၣ်ဘၣ်လၢ လံာ်စီဆှံတဆၢအံၤအပူၤန့ၣ် ပကထံၣ်ဘၣ်ဒၣ်ဖဲ 18 တုၤလၢ 29 မ့ၢ်ဝဲဒၣ် ပီၢ်ယၢ်လီၤသးခီဖျိတၢ်လုၢ်ထီၣ်ကစၢ်ယွၤန့ၣ်လီၤ. အအံၤစ့ၢ်ကီးမ့ၢ်တၢ်လၢ ပကြၢးမၤလိအီၤ, ပကြၢးမၤလိအီၤ. အအံၤမ့ၢ်ဝဲဒၣ်တၢ်တခါလၢစီၤဒၤဝံး မၤဝဲဒၣ်ညီနုၢ်, ဒီးမ့ၢ်တၢ်တခါလၢပဟံးပမၤလိန့ၢ်တၢ်အါမး လၢတၢ်ဂ့ၢ်တခါအံၤအဖီခိၣ် ယသးခုဒိၣ်မး လၢကစၢ်ယွၤအကလုၢ်ကထါ လၢအအိၣ်ဒီးပဝဲသ့ၣ်တဖၣ်အံၤ လၢကကတိၤတၢ်ဒီးပှၤတကတီၢ်ဘၣ်တကတီၢ်အဃိန့ၣ် ပမ့ၢ်ကွၢ်ဝဲဒၣ် ဖဲအဆၢဖိ 18 တုၤလၢ 29 န့ၣ် စီၤဒၤဝံး သ့ၣ်ညါဝဲကမၣ်လံဘျီန့ၣ် ကဘၣ်လုၢ်ထီၣ်တၢ်လီၤ. ကစၢ်ယွၤတတဲအီၤနမၤလုၢ်ထီၣ်တၢ်ဘၣ်နီၤ. အဝဲသ့ၣ်ညါဝဲဒၣ် ယတၢ်ကမၣ်လံအဃိန့ၣ် တၢ်အဂ့ၤကတၢၢ်အဃိန့ၣ် ပှၤကွဲးလံာ်တဂၤတဲလဲၣ်, တၢ်လုၢ်ထီၣ်ခဲလၢာ်အကျါ တၢ်ထူးတၢ်တီၤလၢကစၢ်သးလီကတၢၢ်န့ၣ်မ့ၢ်ဒၣ် နသးအတၢ်လုၢ်ခီဖျိတၢ်ပီၢ်ယၢ်လီၤ. ယသ့ဘၣ်သူၣ်ဘၣ်သးလီၤ. တနံၤအံၤပဝဲသ့ၣ်တဖၣ် ပဟဲမၤဘူၣ်တၢ် တနံၤညါအံၤပဟ့ၣ်မၤဘူၣ်တၢ်, တနံၤညါအံၤတၢ်လၢကစၢ်ယွၤသးလီန့ၣ်မ့ၢ်ဒၣ် သးအတၢ်မၤဘူၣ် လၢတၢ်ဟ့ၣ်ဆၢက့ၤကစၢ်ယွၤလီၤ. ကစၢ်တတဲအီၤနဘၣ်ဟ့ၣ်က့ၤယၤဒ်အံၤဒ်န့ၣ်ဘၣ်. စီၤဒၤဝံးနၢ်ပၢၢ်ဝဲဒၣ် ယတၢ်ကမၣ်အံၤကြၢးဒီးတၢ်ပီၢ်ယၢ်လီၤသးလၢယကလုၢ်ထီၣ်က့ၤကစၢ်ယွၤလီၤ. အဃိန့ၣ် ပမ့ၢ်ကွၢ်ဝဲဒၣ်ဖဲ 19 န့ၣ် ဖဲပကထံၣ်ဘၣ်ဝဲဒၣ် ပှၤအမံၤဝဲဒၣ်ဖံတဂၤ နၢ်စိၤပတယၢၤထီၣ်ဘၣ်. ဘၣ်ဆၣ်ဖဲပထံၣ်ဘၣ်ဒၣ်စီၤဒၤဝံးအဝဲဒၣ် ဖဲမ့ၢ်မၤတၢ်တခါတခါဒ်သိးလဲၤဟံးတလါစီဆှံန့ၣ် စီၤဧိၤဘအ့ဒိၣ် ယွၤဆိၣ်ဂ့ၤအီၤ, ဒီးထံကီၢ်တဘ့ၣ်အပူၤန့ၣ် ပှၤအဂ့ၤသ့ၣ်တဖၣ် ပထံၣ်ဒ်န့ၣ်စ့ၢ် ဒ်သိးစီၤဧိၤဘအ့ဒိၣ်, ဒ်သိးအခဲအံၤပှၤအသီတဂၤ လၢအမ့ၢ်ဝဲဒၣ် စီၤအၤရနၤဃး, ပကထံၣ်ဘၣ်လၢစီၤအၤရနၤဃး ဖဲပကထံၣ်ဘၣ်ဝဲဒၣ် အဝဲဒၣ်န့ၣ် လဲၤဝဲဒၣ်လၢစီၤအၤရနၤ ပကထံၣ်ဘၣ်ဝဲဒၣ်လၢ အဝဲဒၣ် ကလုၢ်ထီၣ်က့ၤကစၢ်ယွၤ ဟးဃုဝဲဒၣ် တၢ်လီၢ်, ဖဲန့ၣ်လဲၤထံၣ်ဝဲဒၣ်စီၤအၤရနၤ အတြဲၤ လၢ တဲဝဲဒၣ် စံၣ်ပျီအဂၤအိၣ်ပီ, တၢ်လီၢ်အဂၤအိၣ်ပီ, ဘၣ်မနုၤအဃိလဲၤဃုဝဲဒၣ် ပှၤတဂၤအံၤအတြဲၤလဲၣ်, စီၤအၤရနၤ အတြဲၤလဲၣ်, တဲစီၤအၤရနၤအတြဲၤန့ၣ် အိၣ်လၢတၢ်အဒီခိၣ်ဆံးကိ ဒ်သိးပှၤမ့ၢ်မၤဝဲဒၣ်ဘု, ဒီးအခီပညီနမ့ၢ်သးကထူၣ်ဝဲဒၣ်ဘုအသိၣ်မ့ၢ်ဂ့ၤ, ဘုအဖ့မ့ၢ်ဂ့ၤန့ၣ် အဝဲတၢ်အိၣ်လၢတၢ်ဖီခိၣ်ဆံးကိ ကလံၤဒီးဟဲဂ့ၤဒီးတၢ်လီၢ်အိၣ်လၢအထီတစဲးကိ အဝဲဒၣ်ဃုထၢတၢ်လီၢ် လဲၤဃ့ပှဲၤဝဲဒၣ်, စီၤအၤရနၤဧၢ, ခီဖျိလၢ ယတၢ်ကမၣ်အဃိ ထံဖိကီၢ်ဖိတၢ်သံတသရိာ်အံၤ ကဟါမၢ်အဂီၢ်န့ၣ် ဟ့ၣ်ယၤနတြဲၤတခါအံၤ, အခီပညီနစံၣ်လီၤတခါအံၤ, ယကဟ့ၣ်နၤအပှ့ၤ. ဒီးစီၤအၤရနၤတဂၤန့ၣ် မ့ၢ်ပှၤတဂၤလၢတဲဒၣ်စီၤပၤဧၢတလိၣ်, မ့မ့ၢ်လၢနကလုၢ်တၢ်ဟံးစၢ် ပှၤဒ်အံၤစ့ၢ် လၢထံကီၢ်အပူၤ မ့ၢ်အိၣ်ခံဂၤဘၣ်လီၤ. အဂ့ၢ်ဒ်လဲၣ်, တဲဒၣ်တမ့ၢ်ထဲတြဲၤဘၣ်နီၤ စီၤပၤ ဘုလိၣ်ဧါ, ဆၣ်ဖိကီၢ်ဖိလိၣ်ဧါ, ဟံးစၢ်အီၤခဲလၢာ်. စီၤဒၤဝံးတဲဒၣ်တလိၣ်ဘၣ်. အဂ့ၢ်ဒ်လဲၣ်, ယသးကလုၢ်တၢ်လၢကစၢ်ယွၤခဲအံၤန့ၣ် မ့ၢ်ဝဲဒၣ်သးအတၢ်လုၢ်အဃိ ယဟံးခီလီတသ့ဘၣ်. ပဝဲပှၤမ့ၢ်ဟံးခီလီန့ၣ် ပကမၤဒီး စီၤဒၤဝံးဒီးစီၤအၤရနၤအတၢ်လုၢ် ပကတွဲပှၤမံၤခံဖျၢၣ်အဒဲးဘၣ်. ဘၣ်ဆၣ်အခံဝဲဒၣ် တမ့ၢ်ဘၣ်, တၢ်လၢယကဟ့ၣ်နၤခဲ ယကဟ့ၣ်နၤအပှ့ၤ. စိဒီးဖဲန့ၣ်ပထံၣ်ဘၣ်ဝဲဒၣ် အဝဲဒၣ်ဟ့ၣ်ဝဲဒၣ်အပှ့ၤန့ၣ် ဖဲ 25 န့ၣ် စီၤဒၤဝံးဟ့ၣ်စီၤအၤရနၤ လၢတၢ်အလီၢ်အဂီၢ်လၢထူၡက့လး 600. ပမ့ၢ်ဒွးဒၣ် လၢအလီၢ်တယၢၤဝဲ အလီၢ်တယၢၤဒီး ယက့ၤဖးကွၢ်ဒၣ်လံာ်လၢတနံၤအံၤတၢ်ပာ်ဖျါသ့ၣ်တဖၣ်တဲဒၣ် dollar 1 သန်း. စိဒီးဆၢကတီၢ်ဖဲန့ၣ် အဝဲဟ့ၣ်ဝဲဒၣ် ထဲထဲတန်တန် အခီပညီန့ၣ် စုပထံၣ်ဘၣ်ထူၡက့လး 600 တၢ်လီၢ်ဖးလဲၢ်တခါအံၤလၢကစၢ်ယွၤအဂီၢ်, အဝဲဒၣ်တဟံးခီလီၤဝဲဘၣ်, ပှၤဟ့ၣ်အီၤခဲလၢာ်လီၤ. ယကဘၣ်ဟ့ၣ်နၤအပှ့ၤ, အဂ့ၢ်လဲၣ် တၢ်လၢအကြၢးဒီးကစၢ်ယွၤအဂ့ၤကတၢၢ် dollar 1 သန်း. ဆၢကတီၢ်ဖဲန့ၣ် ပမ့ၢ်တဲဝဲဒၣ်လၢတၢ်လုၢ်ဟံၣ်အဟီၣ်ခိၣ်အကျါအပှ့ၤဒိၣ်ဒီး အဃိဟီၣ်ခိၣ်ပှ့ၤဒိၣ်ခံလီၤ လူၤစီၤဒၤဝံးတန့ၢ်ဒုး. အဝဲဟ့ၣ်ဝဲဒၣ်ကစၢ်ယွၤတၢ်လီၢ်တခါအံၤ, တၢ်လီၢ်တခါအံၤ အဝဲကမၤမနုၤလဲၣ်. စီၤတနံၤအံၤပဝဲသ့ၣ်တဖၣ် ပမ့ၢ်ဟ့ၣ်ထဲန့ၣ် ပကခွဲးအါ တခါဒံးဘၣ်ထူစံး, ပကစံးမၤကခွဲးဂ့ၤဒံး, အဃိပှၤတနီၤနီၤန့ၣ် မၤတၢ်ဆံဆဲၣ်ပူန့ၣ် အဝဲသ့ၣ် အဝဲဟဲက့ၤသံကွၢ်ဒံးပှၤဒံး, သရၣ်ယမၤတၢ်ဆံဆဲၣ်ပူတခါအံၤလိၤဧါ, နမၤဒ်လဲၣ်. တၢ်ဆှၢလံာ်စီဆှံဖိလၢန့ၣ်ခံဂၤ, သးဟ့ၣ်လၢန့ၣ် တဲတလိၣ် ကစၢ်ယွၤဒ်သးလီ manager ဘၣ်, နလဲၤကဲအီၤဒီးကစၢ်ယွၤအ manager ဒီးအိၣ်ခွံပူခါမၤမး နလဲၤမၤလၢဆံဆဲၣ်ပူတခါ, စရီတဘျီဘျီပဝဲပကဲ manager လၢကစၢ်ယွၤကဘၣ်ကဲက့ၤပပျဲၢ် စရီဖဲပထံၣ်ဘၣ်ဝဲဒၣ် ခဲလၢာ် ခဲလၢာ်, ဖဲပထံၣ်ဘၣ်လၢတၢ်မနုၤလဲၣ်, တၢ်လုၢ်ခံခါ, ဖဲ 26 ပကဖးဘၣ် 26 တဲလဲၣ်, ဒီးစီၤဒၤဝံးမၤထီၣ်တၢ်လုၢ်လီၢ်ဖဲန့ၣ် လၢယွၤအဂီၢ်, ဒီးတၢ်လုၢ်မ့ၣ်အူ, ဒီးတၢ်လုၢ်မၤဟူ, တၢ်လုၢ်ခံခါ, တ တၢ်လၢတၢ်လုၢ်မ့ၣ်အူန့ၣ် မ့ၢ်ဒၣ်တၢ်ဃ့ပျၢ်က့ၤ တၢ်ကမၣ်လၢကစၢ်ယွၤအအိၣ် တၢ်ကမၣ်လၢအိၣ်ဒီးယၤခဲလၢာ်န့ၣ် တနံၤအံၤယလုၢ်ထီၣ်က့ၤ လၢတၢ်နၢမူတခါအံၤ မ်ကတုၤထီၣ်ဘၣ်ဆူနအိၣ်ဒီးနကနၢဘၣ် ဒီးကမ့ၢ်က့ၤတၢ်လုၢ်တခါလၢနပျၢ်ယတၢ်ကမၣ်. အဝဲလုၢ်ထီၣ်ဝဲဒၣ်လၢတၢ်လီၢ်တတီၤတီၤ ကလံၤဒီးကအူယဆိကမိၣ်အိၣ်နီၤ ကအိၣ်ဖျါဝဲဒၣ် ကစၢ်ယွၤဘၣ်အသး ဒီးခံခါတခါန့ၣ် အဝဲဒၣ်မၤတၢ်လုၢ်မၤဃူမၤဖိး တၢ်လၢစီၤဒၤဝံးန့ၣ် အဝဲဒၣ်မ့ၢ်ပှၤတဂၤလၢ တၢ်လၢတဒုးလီၤမၢ်ဝဲဒ်မ့ၢ်ဒၣ်တၢ်လုၢ်မၤဃူမၤဖိးလီၤ. တၢ်လၢတၢ်လုၢ်မၤဃူမၤဖိးန့ၣ်မ့ၢ်ဒၣ်တၢ်မနုၤလဲၣ်, တၢ်မၤဘၣ်လီၤက့ၤသးဒီးကစၢ်ယွၤ. တနံၤညါအံၤ နၤဒီးကစၢ်ယွၤအဆင်ပြေကစီဒီး လံာ်စီဆှံတဲမနုၤလဲၣ်, အိၣ်စဲဘူးဒီးကစၢ်ယွၤ မၤဘၣ်လီၤနသးဒီးကစၢ်ယွၤ ပှၤတနီၤနီၤတတဲဒီးမတၤ တတုၤလၢကစၢ်ယွၤဘျီဒီး အဆင်တပြေဘၣ်. အဃိန့ၣ်တနံၤညါအံၤ တၢ်ဆၢကတီၢ်အိၣ်ဝဲဒၣ်လၢတနံၤညါအံၤ ပကဘၣ်မၤတၢ်လုၢ် လၢအမ့ၢ်ဒၣ်မၤဃူမၤဖိးလိာ်ပသးဒီးကစၢ်ယွၤန့ၣ်လီၤ. အဃိပအဲၣ်ထံၣ်တၢ်လီၢ်ဖိတခါဖဲလၢ တြဲၤ တၢ်လၢတြဲၤ ပမ့ၢ်ထံၣ်အိၣ်ဒၣ်စံာ်ပျီတခါလီၤ. ဘၣ်ဆၣ်ပထံၣ်ဘၣ်တြဲၤတခါအံၤန့ၣ် စီၤဒၤဝံးဟ့ၣ်ဝဲဒၣ်လၢအပှ့ၤ, တြဲၤလၢပှၤသူၣ်ဘုသူၣ်ဟုအလီၢ်အံၤန့ၣ် အဝဲဒၣ်ပှ့ၤက့ၤဝဲလၢတၢ်လုၢ်အလီၢ်. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး ပကမ့ၢ်ဒၣ်တၢ်မုၢ်ဆ့ၣ်မုၢ်ဂီၤ, တၢ်လၢပှၤတပာ်သူၣ်ပာ်သးလီၤ. ဘၣ်ဆၣ်ပထံၣ်ဘၣ်ဒၣ် တုၤအကဲထီၣ်ဒၣ်တၢ်လုၢ်လီၢ်န့ၣ် ပထံၣ်ဘၣ်ဝဲဒၣ် တၢ်လီၢ်လၢမဲာ်ညါဘုဟးထီၣ်ကိၢ်ဟးထီၣ်အလီၢ်ခံန့ၣ် မ့ၢ်တၢ်လီၢ်လၢယွၤအလၤကပီၤဖျါထီၣ်က့ၤဝဲဒၣ်သ့လီၤ. အဃိတနံၤအံၤဘၣ်သ့ၣ် နကမ့ၢ်မစါတြဲၤလၢကျဲကပၤ, နကမ့ၢ်မစါတၢ်လီၢ်တခါလၢမတၤမၤတပာ်သး ဘၣ်သ့ၣ်ပှၤကယီၢ်ပံပာ်နၤဒ်သိးမ့ၢ်ဒၣ်စံာ်ပျီတခါလီၤ. ဘၣ်ဆၣ်တုၤ တၢ်ဟ့ၣ်က့ၤလၢကစၢ်ယွၤန့ၣ် ကဲထီၣ်တၢ်လၤကပီၤသ့ဝဲဒၣ်. အအံၤမ့ၢ်တၢ်တခါလၢပဝဲသ့ၣ်တဖၣ်ပထံၣ်ဘၣ်ဝဲဒၣ်. ဒီးတၢ်တခါအံၤပှၤမ့ၢ်ဟဲန့ၣ် ပထံၣ်ဘၣ်လၢတၢ်မနုၤလဲၣ်, တၢ်ဃ့ပျၢ်တၢ်ကမၣ်အလီၢ် ပှၤထံၣ်က့ၤလၢတၢ်မနုၤလဲၣ်, စံာ်ပျီတခါလၢပှၤဟ့ၣ်က့ၤလၢကစၢ်ယွၤန့ၣ် တမ့ၢ်လၢစံာ်ပျီလၢပှၤလဲၤယီၢ်ပံပာ်ဘၣ်နီၤ. မ့ၢ်က့ၤတၢ်ဃ့ပျၢ်တၢ်ကမၣ်အလီၢ်တကးဒံးဘၣ်, တၢ်လုၢ်မၤဃူမၤဖိးအလီၢ်န့ၣ် ပထံၣ်ဘၣ်ဝဲဒၣ်လၢကစၢ်ယွၤအဂီၢ် တၢ်လၢပှၤတပာ်သူၣ်ပာ်သး တုၤပှၤပာ်က့ၤလၢကစၢ်ယွၤအဂီၢ်ဘျီန့ၣ် တၢ်လီၢ်တခါအံၤတမ့ၢ်လၢ တၢ်လီၢ်လၢမဲာ်ညါလၢဘုဟးထီၣ်လၢၤဘၣ်, မ့ၢ်ယွၤအလၤကပီၤ အိၣ်ဖျါထီၣ်က့ၤဝဲဒၣ်အလီၢ်န့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်ဖဲစီၤဒၤဝံးအတၢ်အိၣ်မူ လၢခံကတၢၢ် တၢ်လၢပထံၣ်ဘၣ်လၢ အဝဲဒၣ်ဟ့ၣ်က့ၤကစၢ်ယွၤန့ၣ် တဲမလဲၣ်, တၢ်အးလီၤက့ၤ တၢ်အိၣ်မူလၢတၢ်လဲၤတၢ်ဒီးကစၢ်ယွၤ, ဒီးအဝဲအတၢ်အိၣ်မူလၢတၢ်လဲၤတၢ်ဒီးကစၢ်ယွၤအံၤန့ၣ် မ့ၢ်တၢ်တခါလၢဘၣ်က့ၤကစၢ်ယွၤအသး, ဒီးကစၢ်ယွၤဆိၣ်ဂ့ၤက့ၤ အဝဲဒၣ်အထံအကီၢ်, ဒီးဒုးဘၣ်ဘျုးဘၣ်ဆိၣ်ဒီးဒုးအိၣ်ဂၢၢ်ဆိးကျၢၤအီၤ လၢအဝဲအတၢ်အိၣ်မူပူၤန့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်ပကမ့ၢ်မစါဝး ပကအိၣ်မစါလၢတၢ်လီၢ်လၢပှၤတပာ်သူၣ်ပာ်သး, တုၤတၢ်လီၢ်တခါအံၤ ပဟ့ၣ်လၢကစၢ်ယွၤလံန့ၣ် အဒိပသး လၢကစၢ်ယွၤဃ့ပဟ့ၣ်လၢကစၢ်ယွၤအံၤန့ၣ် တနံၤအံၤကဲထီၣ်ဝဲဒၣ်တၢ်လၤကပီၤလၢပှၤခဲလၢာ်အဂီၢ်သ့ဝဲဒၣ်လီၤ. အဃိန့ၣ် တနံၤညါအံၤ ပမၤလိန့ၢ်ဝဲဒၣ် လံာ်စီဆှံ 1 ကရံၣ်သူး 21, ပှၤကိးဂၤဒဲးကမၣ်လီၤ. ဝဲလဲၣ်ပကမၣ် ကိးဂၤဒဲးစ့ၢ်ကီးန့ၣ်လီၤ. မ့ၢ်အလၢပှဲၤတအိၣ်ဘၣ် ပကမၣ်သ့. ဘၣ်ဆၣ်တုၤတၢ်ကမၣ်လၢပသ့ၣ်ညါအီၤန့ၣ် မ့ၢ်ဒၣ်တၢ်ဒိးအးလီၤက့ၤသးလၢကစၢ်ယွၤလီၤ. ပထံၣ်ဘၣ်လၢကစၢ်ယွၤအတၢ်သးအိၣ်ဖဲအံၤ လၢအဝဲဒၣ်တၢ်စံၣ်ညီၣ်ဒၣ်လဲာ် တဲကလူးဘၣ်လံ ထုးက့ၤနစုအီၤ, ယပီၢ်ယၢ်လီၤယသး လၢပှၤထံဖိကီၢ်ဖိသ့ၣ်တဖၣ် ဒီးစီၤဒၤဝံးအတၢ်ပီၢ်ယၢ်လီၤအသးအဃိန့ၣ်လီၤ. တနံၤအံၤတၢ်လၢအမၤကတၢၢ် ကစၢ်ယွၤအတၢ်စံၣ်ညီၣ်န့ၣ် မ့ၢ်ဒၣ်နပီၢ်ယၢ်လီၤနသးလၢအဝဲဒၣ်အမဲာ်ညါန့ၣ် အဝဲသးအိၣ်ဝဲဒၣ်န့ၣ်လီၤ. ဒီးအကတၢၢ်တခါဒ်စီၤဒၤဝံးအဝဲဒၣ် တၢ်အိၣ်မူဆူညါ အဝဲမ့ၢ်ပှၤလၢမၤဘၣ်လီၤအသးဒီးကစၢ်ယွၤခီဖျိလၢတၢ်မနုၤလဲၣ် တၢ်လုၢ် မၤဃူမၤဖိးလီၤ. တၢ်လဲၤတၢ်ဆူညါအံၤ အဝဲသ့ၣ်ညါဝဲဒၣ် ပကဲထီၣ်ဘၣ်စီၤပၤ, ပမ့ၢ်ပှၤကညီ, ပမ့မ့ၢ်ပှၤအခိၣ်နာ်က့လီၤ. ကစၢ်ယွၤဒ်ပမၤကမၣ်ဘၣ်အီၤသ့ထီဘိလီၤ. အဃိန့ၣ်ကစၢ်ဧၢ, တၢ်ရ့လိာ်မုာ်လိာ်, တၢ်လုၢ်မၤဃူမၤဖိးန့ၣ် အိၣ်ဖျါဝဲဒၣ်ကြၢးကလာ် တုၤလၢမုၢ်မဆါတနံၤတၢ်လီၢ်တခါန့ၣ်အိၣ်ဝဲဒၣ်, ဒီးတၢ်ကမၢကမၣ်ဖးဒိၣ်တခါလၢပတဆိကမိၣ်, စီၤဒၤဝံးစ့စါဝဲ ဆိကမိၣ်ဝဲ, ယကဘၣ်မၤန့ၢ်ကစၢ်ယွၤအတၢ်လုၢ်လီၢ်န့ၣ် ကြၢးဒီးဖဲလဲၣ်, ကြၢးဒီးဖဲလဲၣ်န့ၣ် ပထံၣ်ဘၣ် ပမ့ၢ်ဆဲးဖးလံာ်စီဆှံတတီၤအံၤန့ၣ် ကစၢ်ယွၤဒုးသ့ၣ်ညါအီၤစးထီၣ်ဖဲ အဝဲဒၣ်မၤတၢ်လုၢ်မၤဃူမၤဖိးအံၤဝံၤဒီး တၢ်လီၢ်လၢပှၤကဘှီဒီးတၢ်လုၢ်အလီၢ်န့ၣ် ကစၢ်ယွၤဒုးထံၣ်အီၤလၢအဝဲဆိကမိၣ်ဝဲဒၣ် မံဆၢထၢၣ်စ့စါဝဲတၢ်လီၢ်ဖဲလဲၣ်န့ၣ် ကစၢ်ယွၤဒုးသ့ၣ်ညါအီၤ လၢအဝဲဒၣ်ကဘၣ်ဘှီဒီးတၢ်လုၢ်လီၤန့ၣ် ပထံၣ်ဘၣ်ဝဲဒၣ် လၢလံာ်စီဆှံတဆၢအံၤန့ၣ်လီၤ. အဃိန့ၣ်တနံၤအံၤ လၢတၢ်မၤလိကစၢ်ကလုၢ်ကထါ လၢပဝဲသ့ၣ်တဖၣ်ဖံးန့ၢ်သကိးတၢ်မၤလိ လီၤဆီဒၣ်တၢ်တဲကွဲးနီၣ်တၢ်ဆၢဖးဒိၣ် 21 ယနာ်သပှၢ်ကတၢၢ်လၢပဝဲသ့ၣ်တဖၣ်စ့ၢ်ကီး ဒ်စီၤဒၤဝံးအသိး ပဂံၢ်စၢ်ဘါစၢ်လီၤ. ဘၣ်ဆၣ်တနံၤအံၤတၢ်ဂံၢ်ဆူၣ်ဘါဆူၣ်လၢပတၢ်ဂံၢ်စၢ်ဘါစၢ်အကျါအံၤန့ၣ်မ့ၢ်ဒၣ် တၢ်အးလီၤသးလၢယွၤဒီးတၢ်မၤဘၣ်လိာ်ပသးဒီးတၢ်လဲၤတၢ်ဆူညါ လၢကစၢ်ယွၤဒ်မ့ၢ်တၢ်လုၢ်မၤဃူမၤဖိးန့ၣ် မ့ၢ်တၢ်တခါလၢအကြၢးကတၢၢ် လၢပတၢ်လဲၤတနံၤဘၣ်တနံၤလၢမ့ၢ်တၢ်ရ့လိာ်သးဒီးကစၢ်ယွၤ, ကစၢ်ယွၤတၢ်စံးဆၢ လၢပဃုတဘၣ်သ့ၣ်တဖၣ်ခဲလၢာ် အဝဲဒၣ်ဒုးသ့ၣ်ညါက့ၤစီၤဒၤဝံးဖဲ အဝဲဒၣ်အိၣ်ဒီးတၢ်လုၢ်မၤဃူမၤဖိး လၢကဘၣ်ဘှီဒီးတၢ်လုၢ်လီၤလီၤန့ၣ် မ့ၢ်တနံၤအံၤကစၢ်အကလုၢ်ကထါလၢပဟံးန့ၢ်သကိး လၢတၢ်ကွဲးနီၣ်တၢ် 21 န့ၣ်လီၤ. ကစၢ်ယွၤလၢအဆိၣ်ဂ့ၤပှၤ ဒီးအိၣ်ဒီးအကလုၢ်ကထါအံၤ တနံၤအံၤသိၣ်လိပှၤ ပဝဲသ့ၣ်တဖၣ်ပနၢ်ဟူ ဒီးပကတိၢ်န့ၢ်မူထွဲဒီးလဲၤသကိး ဒ်ကစၢ်ကလုၢ်ကထါနဲၣ်ပှၤကိးဂၤဒဲးအသိးန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်ပသရၣ်ဒိၣ် လၢဟ့ၣ်ခီဟ့ၣ်နီၤပှၤ ဒုးသ့ၣ်နီၣ်ထီၣ်ပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢပၢ်သ့ၣ်တဖၣ်အအိၣ်န့ၣ်လီၤ. စံးဘျုးက့ၤပၢ်ကိးဒံးနီၢ်ဂၤဒဲး လၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သးဝံၣ်အမုာ်ဒိၣ်မးအဃိန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်ဆၢကတီၢ်လီၤ. မုၢ်တဂီၤအံၤ ပဝဲၢ်ခွါသရၣ်စၣ်စံ အဝဲဒၣ်ကဆှၢပှၤလၢတၢ်ထုကဖၣ်လီၤ. ဒီးတနံၤညါအံၤ လီၤဆီပကသ့ၣ်နီၣ်ဘၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပှၤလၢအချုးန့ၢ်ဘၣ် အတၢ်တ့တၢ်ဖျီအနံၣ်သးခုသ့ၣ်တဖၣ်အကျါန့ၣ်ဒီး ပသ့ၣ်ညါဘၣ် လၢပဖံဖံဘၣ်ဘျုး အိၣ်လၢထံဂၤကီၢ်ဂၤလီၤ. အချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးအဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အဂီၢ် ပကသ့ၣ်နီၣ်ဘါထုကဖၣ် ပဝဲၢ်ခွါသရၣ်စၣ်စံဒုးသ့ၣ်ညါလၢလၢပှဲၤပှဲၤလီၤ. ဒီးဒ်န့ၣ်အသိးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢအဂုၤအဂၤသ့ၣ်တဖၣ် ကိးဒံးနီၢ်ဂၤဒဲး ဒီးအချုးန့ၢ်နံၣ်သးခု နံၣ်တၢ်စံးဘျုး လၢတနံၤညါအံၤကိးဒံးနီၢ်ဂၤဒဲး ပဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ဒီးပၢ်သ့ၣ်တဖၣ်အဂီၢ်လီၤ. လီၤဆီဒၣ်တၢ် ပပၢ်သ့ၣ်တဖၣ် တနံၤညါအံၤ လၢတၢ်လဲၤလီၤဆူ ဆီၣ်ကရၢအတၢ်ဖံးတၢ်မၤအပူၤမ့ၢ်ဂ့ၤ, ဒီးလၢတနံၤညါအံၤ အတၢ်လဲၤထီၣ်က့ၤလီၤအပူၤမ့ၢ်ဂ့ၤ, ဃုာ်ဒီး ပကသ့ၣ်နီၣ်ဘၣ်စ့ၢ်ကီးဒံး ဖိမုၣ်ဖိခွါဖိဆံးသ့ၣ်တဖၣ် တနံၤညါအံၤ တၢ်မၤလိမၤဒိး ဘၣ်က့ၤထီၣ်ကဒီးကၠိလီၤ. အဃိဒီး တၢ်စးထီၣ်က့ၤတၢ်မၤလိမၤဒိး ကစၢ်ကဆိၣ်ဂ့ၤဆိၣ်ဝါ ကစၢ်ကအိၣ်ဒီးအီၤ ဒီးဒ်န့ၣ်အသိး သ့ၣ်နီၣ်ဘါထုကဖၣ်စ့ၢ်ကီးလၢ ပှၤလၢ ဘၣ်လဲၤခီဖျိပှၤဆၢၣ်မဲာ် တၢ်ဆူးတၢ်ဆါ ပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ် ပသရၣ်သ့ၣ်ညါလီၤ. အဃိဒီးဒ် ကစၢ်သးစီဆှံထိးဘၣ် ပဝဲၢ်သရၣ်အသိးန့ၣ်ဒီး တကတီၢ်နၣ်ရံၣ်ခဲအံၤလၢတၢ်သးတဖျၢၣ်ဃီ ပပာ်ဖှိၣ်ထီၣ်က့ၤပသး လၢတၢ်ထုကဖၣ်အဂီၢ်န့ၣ်တက့ၢ်. အဆိကတၢၢ် ပဝဲကိးဂၤဒဲး ပကရူၢ်သကိး မီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်သကိးတၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ် 1 တဆၢ ဝံၤလီၢ်ခံဒီး ပဝဲ သရၣ်စၣ်စံနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်က့ၤတၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကူးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤပျၢ် ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပကဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်သးဘိယ့ၣ်ၡူးခရံာ်. ယွၤပပၢ်စီဆှံဧၢ, တၢ်ဘျုးလီၤ. ပၢ်ဧၢ, ပစံးဘျုးနၤလၢပသးဒီဖျၢၣ်ညါလီၤ. မ့ၢ်အဂ့ၢ်ဒ်လဲၣ်, ပကွၢ်က့ၤပတၢ်အိၣ်မူ ပဝဲတဂၤဘၣ်တဂၤ, ပတလၢထီၣ်ပှဲၤထီၣ်ဒီးယွၤအနီၣ်ထိၣ်ဘၣ်. ဘၣ်ဆၣ်ပၢ်ဧၢ, နတၢ်အဲၣ်, နဘျုး, နတၢ်ဆိၣ်ဂ့ၤသ့ၣ်တဖၣ် ဒိၣ်ဝဲအါဝဲဒၣ်လၢပဂီၢ်လီၤ. တနံၤတနံၤအတၢ်အိၣ်မူ, နမၤပှဲၤပှၤဒီးတၢ်အိၣ်ဆူၣ်အိၣ်ချ့, တနံၤတနံၤအတၢ်အိၣ်မူ, နဒုးပှဲၤပှၤဒီး နီၢ်ခိအတၢ်အီၣ်တၢ်အီ, နမၤပှဲၤပထးခိၣ်ဒီးတၢ်အဂ့ၤသ့ၣ်တဖၣ်, ဒ်န့ၣ်အသိး လၢမုၢ်နၤစ့ၢ်ကီးလီၤ. ပၢ်ဧၢ, တၢ်မံလၢအတလီၤဆီဘၣ်ဒီးတၢ်သံ, တၢ်မံလၢအတပူၤဖျဲးဒီးတၢ်မၤပျံၤမၤဖုးန့ၣ်ဒီး, နပူၤမံပှၤမုာ်မုာ်လီၤ. ပမံဘၣ်လၢနစုအတၢ်ကဟုကယာ်အဖီလာ်, ပဖုးသ့ၣ်နီၣ်ထီၣ်ဘၣ်က့ၤလၢမုၢ်ဂီၤပှဲၤဒီးနတၢ်ဆိၣ်ဂ့ၤ, ပအိၣ်ဒီးနဘျုးအသီအသီလၢပဂီၢ်ပဒိၣ်န့ၣ် နတၢ်ဆိၣ်ဂ့ၤမုၢ်နံၤအသီကဒီးတနံၤလၢပကအိၣ်မူကဒီးအဃိတၢ်ဘျုးလီၤ. ဒိးန့ၢ်အါန့ၢ်မုၢ်တဂီၤအံၤ ပစံးဘျုးပၢ်ယွၤဒိၣ်မး, လၢပဒိးန့ၢ်ဘၣ်စ့ၢ်ကီးတၢ်အခွဲးအယာ်လၢပကဘူၣ်ထီၣ်ဘါထီၣ်ဘၣ်ပၢ်ယွၤလၢဂဲၤထၢၣ်သၢတၢ်ဘူၣ်တၢ်ဘါဒ်သိးအံၤ, ပအိၣ်စ့ၢ်ကီးဒီးယွၤအကလုၢ်ကထါတၢ်မ့ၢ်တၢ်တီလၢမုၢ်မဆါတနံၤအသိၣ်လိပှၤလၢပကဘၣ်မူထွဲမၤထွဲအီၤအဂီၢ်န့ၣ်လီၤ. ပစံးဘျုးယွၤဒိၣ်မး, လၢပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီလုၢ်ဒိၣ်ပှ့ၤဒိၣ် လၢအနဲၣ်ပကျဲစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤပၢ်ဧၢ. ပစံးဘျုးပၢ်ယွၤဒိၣ်မးလၢမုၢ်တဂီၤအံၤ ပဝဲပၢ်သ့ၣ်တဖၣ် လၢကစၢ်ဆိၣ်ဂ့ၤပှၤ ဒီးကစၢ်ဟ့ၣ်ပှၤတၢ်အခွဲးအယာ် လၢတနွံဘၣ်တနွံလၢ မုၢ်ဟါထီၣ် တၢ်မၤလၤကပီၤက့ၤယွၤဒ်သိးအံၤ ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်အခွဲးအယာ်, ပသုးဘူးဃီဘၣ်ပသးလၢယွၤအခီၣ်ထံးမဲာ်ညါလၢဒီတနွံညါအတၢ်လဲၤ မၤလၤကပီၤဘၣ်ပၢ်ယွၤလၢတၢ်စံးထီၣ်ပတြၢၤ, ဘူၣ်ထီၣ်ဘါထီၣ်ဘၣ်ပၢ်ယွၤအးလီၤဘၣ်သးလၢယွၤစုပူၤ တၢ်ဘျုးဒိၣ်မးပၢ်ဧၢ. မ်ပၢ်ယွၤအမံၤဘၣ်တၢ်စံးထီၣ်ပတြၢၤဒီးတၢ်ပာ်လၤပာ်ကပီၤအီၤအစိၤစိၤဃၣ်ဃၣ်တက့ၢ်. ပၢ်ဧၢ, အဆိပျၢ်ပှၤလၢက့ၤပတၢ်ဂံၢ်စၢ်ဘါစၢ်, တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်လၢအတြီနတၢ်ဆိၣ်ဂ့ၤအကျဲ, သးကညီၤတူၢ်လိာ်ပတၢ်စံးဘျုး, ဒီးဒိကနၣ်ဘၣ်ပတၢ်ထုကဖၣ် လၢကတီၢ်နၣ်ရံၣ်အံၤ, သုတမ့ၢ်တၢ်ထုကဖၣ်လၢအမ့ၢ်ဖဲဒၣ်ပသးတဂ့ၤ, မ်ကမ့ၢ်ဝဲတၢ်ထုကဖၣ်လၢနဒုးဃ့ပှၤ ဒ်တၢ်ဘၣ်နသးအသိးန့ၣ်တက့ၢ်. ပၢ်ဧၢ, ပဘါထုကဖၣ်ဆၢဂ့ၤဆၢဝါက့ၤတနံၤအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤအံၤ ကအိၣ်အါဂၤလီၤ. တနီၤကမ့ၢ်ဖိသၣ်, တနီၤကမ့ၢ်သးစၢ်, တနီၤကမ့ၢ်မိၢ်ပၢ်, တနီၤကမ့ၢ်ဖံဖုန့ၣ်လီၤ. လၢအကျါန့ၣ်ဒီးပအိၣ်ဒီးပဖံဖံဘၣ်ဘျုးလီၤ. အဝဲမ့ၢ်ဖံလုၢ်ဒိၣ်ပှ့ၤဒိၣ်တဂၤလီၤ. တနံၤအံၤအဝဲချုးန့ၢ်နံၤအိၣ်ဖျဲၣ်ဆၢက့ၤ 69 ဂီၤတဂီၤလၢယွၤအတၢ်ဆိၣ်ဂ့ၤ အိၣ်ဆူၣ်အိၣ်ချ့, အိၣ်ဂံၢ်အိၣ်ဘါ, တၢ်လဲၤခီဖျိလၢပှၤထံပှၤကီၢ် ဒုဒီးတၢ်အမုာ်တအိၣ်ဘၣ်. ဘၣ်ဆၣ်သနာ်က့ဒီး ခီဖျိဝဲန့ၣ်, ခီဖျိဝဲသ့လၢယွၤအတၢ်ဆိၣ်ဂ့ၤအဃိဒီးပစံးဘျုးယွၤ, လၢတနံၤအဝဲချုးန့ၢ်နံၤအိၣ်ဖျဲၣ်ဆၢက့ၤ ကသးခုဘၣ်ဒံးဝဲ, လၢအနံၤအိၣ်ဖျဲၣ်ဆၢက့ၤအတၢ်သးခုခိၣ်ဝါ, မ့ၢ်တုာ်ပှၤတီၤအတၢ်ဆိၣ်ဂ့ၤကဒိးန့ၢ်ဝဲလၢလၢပှဲၤပှဲၤ မူဒီးမၤလၤကပီၤဘၣ်ဒံးယွၤဒ်မ့ၢ်ပှၤအဲၣ်ကစၢ်အတၢ်သးခုကစီၣ်, ပှၤအဲၣ်ပှၤလၢမၤယွၤအတၢ်သးခုကစီၣ် ယူာ်ဃီဆူတၢ်ဂံၢ်ထီဘိအသိး, ယွၤကဆိၣ်ဂ့ၤအီၤ, ကချုးန့ၢ်ဘၣ်အနံၤအိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ် တုၤလၢတၢ်လၢတၢ်ပှဲၤဒီးတစု ဘါထုကဖၣ်ဆၢဂ့ၤဆၢဝါက့ၤလီၤ. အိၣ်ဒီးအဖိမုၣ်ဖိခွါသ့ၣ်တဖၣ် လံၤမုၣ်လံၤခွါသ့ၣ်တဖၣ် ယွၤကဆိၣ်ဂ့ၤလၢအကျါ ပဒီပုၢ်ဝဲၢ်ထၢဖှိၣ်မူလီၤ. ပူၤကွံာ်ဘါထုကဖၣ်တ့ၢ်လၢအဂီၢ်, ဒီးခဲအံၤ အဝဲဒၣ်အိၣ်ဆူၣ်အိၣ်ချ့ထီၣ်ဖးဒိၣ်လံ, သးဆူၣ်လၢကဖံးတၢ်မၤတၢ်လံ. နာ်က့ဒီးခီဖျိလၢကသံၣ်သရၣ်တဟ့ၣ်ဒံးတၢ်အခွဲးအဃိဒီး အဝဲဒၣ်ဘၣ်အိၣ်ကသုၣ်အိၣ်ကသီဒံးလီၤ. ယွၤကတဲာ်ဒီးတၢ်ဆိၣ်ဂ့ၤ မၤဘျါက့ၤတၢ်ဆူးတၢ်ဆါလၢအမၤတံာ်တာ်အီၤခဲလၢာ်, အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါဒီး ဖံးဘၣ်မၤဘၣ်က့ၤတၢ်ပှဲၤဒီးတၢ်သးခုဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးလီၤ. ဖိမုၣ်ဆံးဖိမုၣ်သဒါစ့ၢ်ကီး အပူၤကွံာ် လၢတၢ်တဆိကမိၣ် ဘၣ်ဒိဘၣ်ထံးလၢသိလ့ၣ်, ဒီးယွၤအတၢ်ဆိၣ်ဂ့ၤ နီၢ်ကစၢ်မ့ၢ်ဘၣ်ဒိဘၣ်ထံးနာ်က့ မ့ၢ်တၢ်ဒိၣ်ဒိၣ်မုၢ်မုၢ်ဘၣ်, ဒီးတၢ်ခဲလၢာ် တၢ်ဘၣ်လီၤဘၣ်စးကအိၣ်က့ၤ အဂီၢ်ဘါထုကဖၣ် ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤပဖံ, ဃုာ်ဒီးဖိလံၤကိးဂၤဒဲး, ဒီးအတၢ်တိာ်မုၢ်လၢ်ပညိၣ်ကွၢ်စိ တၢ်ဖံးတၢ်မၤလၢဖံးမၤဝဲ တမံၤဘၣ်တမံၤ ကကဲထီၣ်လိၣ်ထီၣ်, ဒ်န့ၣ်အသိးလၢဖိအကျါ တဂၤစ့ၢ်ကီးဘၣ်လဲၤခီဖျိဒီး ကလ့ၣ်အတၢ်ဆူးတၢ်ဆါတဘျီဘၣ်တဘျီလၢမၤတံာ်တာ်အီၤ, အဃိဒီးယွၤဧၢ, ကတဲာ်ဒီးတၢ်ဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤအံၤကိးဂၤဒဲး, နံၤအိၣ်ဖျဲၣ်ဆၢက့ၤအတၢ်သးခု တၢ်သူၣ်မံ တၢ်သးမုာ်, တၢ်ဆိၣ်ဂ့ၤဆိၣ်ဝါကဒိးန့ၢ်ဘၣ်ဝဲပှဲၤဒီးယွၤအဘျုး, ထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးဘါထုကဖၣ်ဆၢဂ့ၤဆၢဝါက့ၤပှၤလၢအချုးန့ၢ်တၢ်တ့တၢ်ဖျီအနံၣ်သးခုသ့ၣ်တဖၣ်လီၤ. ပဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢအချုးန့ၢ်တၢ်တ့တၢ်ဖျီအနံၣ်သးခု, တဒူၣ်ဒီးကိးဒူၣ်ဒဲး လၢယွၤအတၢ်ပၢတၢ်ဆှၢအဃိန့ၣ်ဒီး, အဝဲသ့ၣ်တဖၣ် ကသးခုဘၣ်ဝဲလၢချုးန့ၢ်ဘၣ်နံၣ်အိၣ်ပျဲၢ် နံၣ်တၢ်သးခုတၢ်စံးဘျုးဒ်သိးအံၤ, ဒီးကမ့ၢ်ဟံၣ်ဃီလၢအမၤလၤကပီၤယွၤလၢနီၢ်ခိလၢသူၣ်လၢသး ထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤ ပထံကီၢ်တဘ့ၣ်လီၤ ပၢ်ဧၢ. ပကွၢ်က့ၤလၢမုၢ်ထီၣ်လၢမုၢ်နုာ်လၢထးလၢလာ် တၢ်ဒုးတၢ်ယၤသ့ၣ်တဖၣ် အိၣ်ဝဲကိးမုၢ်နံၤန့ၣ်လီၤ. ကတဲာ်ကတီၤက့ၤပထံပကီၢ်တဘ့ၣ်အံၤ မုၢ်တဂီၤအံၤ ယွၤကလုၢ်ကထါတၢ်မ့ၢ်တၢ်တီသိၣ်လိပှၤလၢလၢပှဲၤပှဲၤလီၤ. တၢ်သ့ၣ်တဖၣ်အံၤတမ့ၢ်မၤအသးလၢခဲအံၤဘၣ်, မၤတ့ၢ်အသးလၢစိၤတဖၣ်အစိၤလီၤ. မ်ဒ်န့ၣ်ဒီးယွၤပကစၢ်ဧၢ, မုၢ်မဆါတနံၤပှဲၤပှၤလၢစူၢ်က့ၤနာ်က့ၤနၤသ့ၣ်တဖၣ် လၢတၢ်အိၣ်အသးဒ်သိးအံၤအဃိ ပသုတမ့ၢ်ဖိသ့ၣ်တဖၣ်လၢကဒူးကဒ့ၣ် ပာ်ဒ့ၣ်ပာ်ကမၣ်ဘၣ်ယွၤတဂ့ၤ. မ့မ့ၢ်တခီလၢတၢ်အိၣ်သးဒ်သိးအံၤအဃိန့ၣ်ဒီး ပကစူၢ်ထီၣ်, ပကအါထီၣ်လၢတၢ်စူၢ်တၢ်နာ်, ယိာ်ထီၣ်လၢတၢ်စူၢ်တၢ်နာ်, အါထီၣ်လၢတၢ်စံးဘျုးယွၤ, ဘါထုကဖၣ်ဆၢဂ့ၤဆၢဝါက့ၤ ပဝဲပှၤလၢစူၢ်က့ၤနာ်က့ၤကစၢ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်, ပကဂၢၢ်ကျၢၤလၢပတၢ်စူၢ်တၢ်နာ် လၢတၢ်အိၣ်သးဒ်သိးအံၤအဃိ ပကဃုထံၣ်ယွၤအတၢ်မၤဂ့ၤဒ်စီၤဒၤဝံးအသိး, မူသကိး လဲၤသကိး လၢတၢ်လၢတၢ်ပှဲၤပူၤအဂီၢ် မၤစၢၤပှၤတက့ၢ်. ကတဲာ်ကတီၤက့ၤ ထံကီၢ်တဘ့ၣ်အံၤ ဒ်တၢ်ဘၣ်နသးအသိးတက့ၢ်. ပထုကဖၣ် ပဃ့လၢတၢ်သဘျ့ကအိၣ်ထီၣ်, တၢ်မုာ်တၢ်ခုၣ်ကအိၣ်ထီၣ်လီၤ. တနံၤအံၤ ပတစံးဒ်လၢထံကီၢ်ဘၣ်. လၢပဟံၣ်ပူၤဃီပူၤ ပလိၣ်ဘၣ်စ့ၢ်ကီးတၢ်ဃူတၢ်ဖိး, လၢပဒူသဝီပတၢ်အိၣ်တၢ်ဆိးအဒိၣ်ကတၢၢ်လၢခရံာ်တၢ်အိၣ်ဖှိၣ်အပူၤဒၣ်လဲာ်, မ်ခရံာ်တၢ်ဃူတၢ်ဖိး ကပၢက့ၤပဝဲကိးဂၤဒဲးပသူၣ်ပသးဒီး သူၣ်ထီၣ်သကိး ဘီမုၢ်, ယွၤအဘီအမုၢ်လၢထံကီၢ်တဘ့ၣ်အံၤအပူၤ မ့ၢ်ပတၢ်ဃ့ကညးပၢ်ယွၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပကွၢ်က့ၤ ခီဖျိလၢတၢ်စူၤလၢတၢ်လီၢ်တနီၤတနီၤအါဝဲအဃိဒီး ထံဖိကီၢ်ဖိလၢဘၣ်လဲၤခီဖျိဒီးထံဒိၣ်နိယွၤအိၣ်ဝဲဒၣ်, ပကွၢ်က့ၤလၢစကဲတကပၤအိၣ်ဝဲ, ဒ်န့ၣ်အသိးလၢဖၣ်အၣ်တကပၤအိၣ်ဝဲ, ဒ်န့ၣ်အသိးလၢ အ့ၣ်ယၣ်ဝတံၣ်တိုင်းတကပၤစ့ၢ်ကီးအိၣ်ဝဲလီၤ. ပၢ်ဧၢ, လၢန့ဆၢၣ်အတၢ်မၤအသးဒ်သိးအံၤအဃိန့ၣ်ဒီးထံဒိၣ်နိယွၤ, ဒီးပသ့ၣ်ညါခီဖျိလၢတမၢၢ်သ့ၣ်တဖၣ်အိၣ်ဝဲအါဘိအဃိဒီး ထံအဂံၢ်အဘါဆူၣ်ထီၣ် ဒီးတမၢၢ်ကၤအိၣ်, တမၢၢ်ပှၤအိၣ်လီၤထံအဃိဒီး ထံဒိၣ်နိယွၤလၢတၢ်လီၢ်အါပူၤအါတီၤလီၤ. ပၢ်ဧၢ, ပမၤစၢၤအီၤလၢပဂံၢ်ပဘါ လၢပနီၢ်ကစၢ်ဒုးတတုၤတတီၤဘၣ်ဆၣ်ပဘါထုကဖၣ် ယွၤအတၢ်ဆိၣ်ဂ့ၤထူးတီၤ တၢ်မၤမံမၤမုာ်ကလၢပှဲၤက့ၤလၢအဝဲသ့ၣ်သူၣ်ကံၢ်သးလၢအပူၤ, ဒီးအဝဲသ့ၣ်တဖၣ် ကဒိးန့ၢ်ဘၣ်စ့ၢ်ကီးတၢ်ဆိၣ်ဂ့ၤတၢ်မၤစၢၤလၢခီဖျိသးလၢယွၤ, ထုကဖၣ်ဆၢဂ့ၤဆၢဝါက့ၤလီၤ. တၢ်လဲၤခီဖျိဒ်သိးအံၤ, ပၢ်ဧၢ, လၢပထံပကီၢ်တဘ့ၣ်အံၤတမ့ၢ်တနံၣ်ဘၣ်, ကိးနံၣ်ဒဲးဃၣ်ဃၣ်လီၤ. မ့ၢ်တဘၣ်တတီၤဘၣ်တတီၤလီၤ. ခဲအံၤစ့ၢ်ကီးပသ့ၣ်ညါပဝ့ၢ်တီအူတၢ်စူၤအါထီၣ်, ပရဲလီၢ်ကျိစ့ၢ်ကီးအါထီၣ်, အဃိဒီးပၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤ ဒီးသဒၢန့ၢ်ဘၣ်ပှၤလၢထံဒိၣ်နိယွၤတၢ်မၤတံာ်တာ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. အဂ့ၢ်ဒ်လဲၣ်, မ့ၢ်တၢ်စူၤကတီၢ်, တၢ်ထဲးတၢ်ကွၢ်, မူခိၣ်ဒုးဘၣ်စူၤ, သနာ်က့သုတမ့ၢ်တၢ်လၢအအါတလၢဒီး မၤဘၣ်ဒိက့ၤတၢ်မုာ်တၢ်ဘိတဂ့ၤ. ဒ်န့ၣ်အသိးပကွၢ်က့ၤလၢဟီၣ်ခိၣ်ဒီတဖျၢၣ်ညါတၢ်အိၣ်သးစ့ၢ်ကီး ခီဖျိလၢတၢ်ကိၢ်အကျိၤအဃိန့ၣ်ဒီးတၢ်လီၢ်တနီၤနီၤ ထံတအိၣ်လၢဒၣ်လဲာ်ဘၣ်. အဃိဒီးပၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤ လၢတၢ်ကိၢ်ဃ့လၢတၢ်လီၢ်တကပၤစ့ၢ်ကီးန့ၣ်ဒီး ယွၤကတဲာ်ကတီၤက့ၤတၢ်ဆိၣ်ဂ့ၤအထံ လၢပှၤကအိၣ်ဘၣ်အီၣ်ဘၣ်အဂီၢ် ဘါထုကဖၣ်အးလီၤစ့ၢ်ကီးလၢယွၤအစုပူၤစ့ၢ်ကီးန့ၣ်လီၤ. ပၢ်ဧၢ, တၢ်အိၣ်ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီး ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. စံးဘျုးယွၤဒိၣ်မး လၢပပၢ်သရၣ်ဒိၣ်နံၤသဘျ့ စံးလီၤဘၣ်က့ၤတၢ်ဆါဟံၣ်အိၣ်ဆူၣ်အိၣ်ချ့ဒီး သနာ်က့ဒီးတမ့ၢ်တၢ်လၢတၢ်ပှဲၤဒံးဘၣ်. ပူၤလီၢ်ပူၤကျဲဘၣ်ကတဲာ်ကတီၤ အိၣ်ဘှံးအိၣ်သါ ယွၤကတဲာ်ကတီၤတၢ်ဆိၣ်ဂ့ၤမၤဘျါက့ၤ, ဒ်န့ၣ်အသိး ပတံၤဘၣ်ဘ့လးပၢ် ကစၢ်ကတဲာ်ကတီၤတၢ်ဆိၣ်ဂ့ၤဒီး စံးလီၤဘၣ်က့ၤတၢ်ဆါဟံၣ် ကစၢ်မၤဘျါက့ၤတၢ်ဆူးတၢ်ဆါက့ၤ လၢမၤတံာ်တာ်အီၤအံၤ ပူၤလီၢ်ပူၤကျဲခဲလၢာ် ဒ်န့ၣ်အသိး ပဒ့မုၢ်ဝါဆူထံအမိၢ်စ့ၢ်ကီး ကစၢ်အဘျုးလီၤ. ခီဖျိလၢတၢ်မၤကွၢ်က့ၤဒီး တၢ်ခဲလၢာ်ဘၣ်လီၤဘၣ်စးအဃိဒီးယွၤဧၢ, ကတဲာ်ကတီၤတၢ်ဆိၣ်ဂ့ၤ လၢတၢ်ဆူးတၢ်ဆါတမံၤအံၤ ကဟးမၤကွံာ်ဝဲဂ့ၤဂ့ၤဘၣ်ဒီး ကဲထီၣ်က့ၤပှၤအုၣ်သးလၢကစၢ်အဂီၢ် ထုကဖၣ် ဒီးဆၢဂ့ၤဆၢဝါက့ၤစ့ၢ်ကီး ပဝဲၢ်မုၣ်အံၤစ့ၢ်ကီးန့ၣ်လီၤ. ဒ်န့ၣ်အသိးပှၤဘၣ်ဆူးဘၣ်ဆါအဂုၤအဂၤအိၣ်ဝဲဒၣ်အါမးလီၤ. ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤလၢပှၤဘၣ်ဆူးဘၣ်ဆါ, တနီၤလၢခိၣ်ဃံအတၢ်ဆူးတၢ်ဆါ, တနီၤလၢမဲာ်ချံအတၢ်ဆါ, တနီၤလၢသွံၣ်ထံကလံၤသီၣ်ဂီၤအတၢ်ဆူးတၢ်ဆါ, တနီၤလၢကလံၤအတၢ်ဆါ, ပသ့ၣ်နီၣ်ဘၣ်ပတံၤအ့စတၢၣ်စ့ဖၣ်လီၤ. အဝဲမုၢ်နၤတနၤဘၣ်တနၤ ဘၣ်ကိးကလူကိးကလီလၢနီၢ်ခိတၢ်ဆူးတၢ်ဆါအဃိလီၤ. ပမၤစၢၤအီၤတဘၣ်ဘၣ် ပၢ်ဧၢ, ပှၤလၢအမၤဘျါအီၤ သ့မ့ၢ်ထဲနၤတဂၤလီၤ. ကတဲာ်ကတီၤတၢ်ဆိၣ်ဂ့ၤလၢပဖုပပၢ်တဂၤအံၤအဂီၢ် လၢပတနၢ်ပၢၢ်ဘၣ်ကျဲ အဝဲဒၣ်ကဒိးန့ၢ်က့ၤတၢ်အိၣ်ဆူၣ်အိၣ်ချ့အဂီၢ် ပထုကဖၣ်ဆၢဂ့ၤဆၢဝါက့ၤ ဒ်န့ၣ်အသိးပဝဲနီၢ်အဲၣ်အပၢ် ကိၣ်သူၣ်ရ့ၣ်နီၢ်ကစၢ်ယွၤစ့ၢ်ကီးလီၤ. လၢတၢ်ဘၣ်ဒိဘၣ်ထံး ခီၣ်ဒ့တခီဘၣ်ဒိမနုၤ ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤ မၤဘျါက့ၤအီၤ ဒီးကအိၣ်မူက့ၤလၢတၢ်ဘၣ်နသးအဂီၢ် တဲာ်ကတီၤတၢ်ဆိၣ်ဂ့ၤန့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ပှၤဘၣ်ဆူးဘၣ်ဆါလၢကလံၤတၢ်ဆူးတၢ်ဆါ အိၣ်ဝဲတဘျုးဂၤလၢလီၢ်ကဝီၤဖဲအံၤလီၤ. ကစၢ်ကတဲာ်ကတီၤတၢ်ဆိၣ်ဂ့ၤ ထိးမၤဘျါက့ၤ ပှၤဘၣ်လဲၤခီဖျိဒီးကလံၤအတၢ်ဆူးတၢ်ဆါအိၣ်ဝဲတဘျုးဂၤ, ယွၤကတဲာ်ကတီၤတၢ်ဆိၣ်ဂ့ၤ ပသ့ၣ်နီၣ်ဘၣ် ပညါဖိဘျုးသ့မိၢ်လီၤ. အဝဲဒၣ်ဘၣ်အိၣ်ဒံးကသံၣ်လၢကလံၤအဂီၢ် ယွၤကတဲာ်ကတီၤတၢ်ဆိၣ်ဂ့ၤ ပၢ်သရၣ်ဒိၣ်စိစ့ၢ်ကီး ကစၢ်ကတဲာ်ကတီၤတၢ်ဆိၣ်ဂ့ၤလၢကလံၤအတၢ်ဆူးတၢ်ဆါသ့ၣ်တဖၣ် ကဘူၣ်က့ၤဘျါက့ၤ ဒီးဒ်န့ၣ်အသိးပှၤအဂုၤအဂၤလၢဘၣ်လဲၤခီဖျိဒီးကလံၤအတၢ်ဆူးတၢ်ဆါအိၣ်အါမး ယွၤကဆိၣ်ဂ့ၤမၤဘျါက့ၤန့ၣ်တက့ၢ်. ဒီးဒ်န့ၣ်အသိး ပသ့ၣ်နီၣ်ဘၣ်စ့ၢ်ကီး ပမိၢ်သရၣ်မုၣ်လၢမ့ၢ်ဝဲဒၣ်ပၢ်သရၣ်ဒိၣ်စိအမါသးဘိစ့ၢ်ကီးအိၣ်ဒီး နီၢ်ခိတၢ်ဂံၢ်စၢ်ဘါစၢ်လၢမ့ၢ်ခဲဆၢၣ်လီၤ. ပဘါထုကဖၣ်သပှၢ်ပှၢ်လီၤ. ဒီးပနာ်စ့ၢ်ကီးလၢကစၢ်ကမၤတၢ်လီၤလးလၢမိၢ်တဂၤအံၤအဂီၢ် ဒီးကဒိးန့ၢ်က့ၤတၢ်အိၣ်ဆူၣ်အိၣ်ချ့တၢ်မၤဘျါဘါထုကဖၣ်အါလီၤလၢယွၤအစုပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးပသ့ၣ်နီၣ်ဘၣ်စ့ၢ်ကီးပမါမ့ၢ်အ့ဖြ့ၣ်လီၤ. အဝဲဒၣ်ဘၣ်လဲၤခီဖျိဒီးအယံာ်ဘျါထူၣ်လ့ဘဲနၤ မ့ၢ်ဘၣ်လီၢ်ဘၣ်စးအခါဒ်သးဖှံလီၤ. မ့ၢ်တဘၣ်လီၢ်ဘၣ်စးဒ်ဒီးတူၢ်ဘၣ်ဝဲကိးလီၤအဃိဒီးယွၤဧၢ, ကတဲာ်ကတီၤတၢ်ဆိၣ်ဂ့ၤ လီၤလိၢ်လီၤလးလၢနဖိမုၣ်တဂၤအံၤအဖီခိၣ်ဒီး ပာ်ဖျါထီၣ်နစိနကမီၤ တၢ်မၤဘျါက့ၤ ကအိၣ်က့ၤလၢဝဲဒၣ် တၢ်အိၣ်ဆူၣ်အိၣ်ချ့အဂီၢ် ဘါထုကဖၣ်အါလီၤလၢယွၤအစုပူၤ. ဒ်န့ၣ်အသိးပသ့ၣ်နီၣ်ဘၣ်စ့ၢ်ကီးပၢ်သရၣ်ဒိၣ်တံၤကစၢၢ်လီၤ. အဝဲဒၣ်ဘၣ်လဲၤခီဖျိဒီးကလံၤတၢ်ဆါ အိၣ်လံအနံၣ် 10 အဘျဲၣ်လံ, လၢ 14 နံၣ်အကတီၢ်ပူၤ မ့ၢ်တၢ်လၢအကီဒိၣ်မးလၢဘၣ်တူၢ်ဘၣ်ဝဲ ပၢ်ဧၢ. ခဲအံၤ မၤတံာ်တာ်စ့ၢ်ကီးလၢ CJ အဃိဒီးဘၣ်အိၣ်ဒီးစံးပာ်လီၤ. ကတဲာ်ကတီၤတၢ်ဆိၣ်ဂ့ၤလၢပပၢ်သရၣ်ဒိၣ်အဂီၢ် ထိးအီၤမၤဘျါက့ၤအီၤ လၢနစိနကမီၤအဃိ ပၢ်ဧၢ, အဝဲဒၣ်ကဒိးန့ၢ်က့ၤတၢ်အိၣ်ဆူၣ်အိၣ်ချ့, ဒီးဒ်မ့ၢ်ပှၤအဲၣ်တၢ်သးခုကစီၣ် ပှၤအဲၣ်ကွဲးလံာ်ကွဲးလဲၢ်တဂၤအသိး, ပၢ်ဧၢ, လီၣ်ဖျါထီၣ်ဘၣ်နစိကမီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ် အိၣ်ဝဲအါမးလီၤ. လၢထံလီၢ်ကီၢ်ပူၤအိၣ်သိးလၢထံဂုၤကီၢ်ဂၤအိၣ်ဝဲ တမ့ၢ်တယၢၤထီၣ်ကိးထီၣ်အမံၤဘၣ်ဆၣ်ပၢ်ဧၢ, နသ့ၣ်ညါဝဲသ့ၣ်အတၢ်ဆူးတၢ်ဆါလီၤ. နမၤဘျါအီၤသ့လီၤ. ဂ့ၢ်ဒ်လဲၣ် နကလုၢ်ကထါတၢ်မ့ၢ်တၢ်တီအုၣ်အသးလၢလၢပှဲၤပှဲၤ, နမ့ၢ်ပှၤလၢအပျၢ်ပတၢ်သရူးတၢ်ကမၣ်ခဲလၢာ်ဒီးမၤဘျါပတၢ်ဆူးတၢ်ဆါ ကိးမံၤဒဲးဒီးပှ့ၤက့ၤပသးသမူလၢတၢ်ဟးဂီၤ အဃိဒီးပနာ်နၤ, ပနာ်စ့ၢ်ကီးလၢနကမၤတၢ်လီၤလးလၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်လီၤ. တနီၤကအိၣ်လၢဟံၣ်လၢဃီလၢတၢ်ကူစါယါဘျါတုၤဒၣ်လဲာ်, ဟီၣ်ခိၣ်အတၢ်မုၢ်လၢ်တအိၣ်ဒၣ်လဲာ်လီၤ. ယွၤဧၢ, လီၣ်ဖျါထီၣ်နစိနကမီၤ တနီၤလၢကအိၣ်လၢကသံၣ်ဒၢးလၢမ့ၢ်တၢ်ဆါဟံၣ်တၢ်ဆါဒၢးလၢတၢ်ကူစါယါဘျါလီၤ. ကစၢ်ကတဲာ်ကတီၤတၢ်ဆိၣ်ဂ့ၤဒီး မၤဘျါက့ၤကသံၣ်ကသီလၢစူးကါဝဲခဲလၢာ်လၢယွၤအတၢ်ဆိၣ်ဂ့ၤကဒိးန့ၢ်က့ၤတၢ်အိၣ်ဆူၣ်အိၣ်ချ့ ထုကဖၣ်ဆၢဂ့ၤဆၢဝါက့ၤလီၤ. ဘါထုကဖၣ်စ့ၢ်ကီးလၢသရၣ်မုၣ်သရၣ်လၢဟ့ၣ်လီၤအသး လၢတၢ်ကူစါယါဘျါသ့ၣ်တဖၣ်လီၤ. ယွၤဟ့ၣ်တၢ်ကူၣ်သ့, ယွၤဟ့ၣ်တၢ်သ့ၣ်ညါ, အဃိဒီးအဝဲသ့ၣ်အတၢ်ဃုထံၣ်တၢ်ဆူးတၢ်ဆါဒီးတၢ်ဆၢတဲာ် ဟ့ၣ်ကသံၣ်ကသီကမ့ၢ်တၢ်လၢအဘၣ်လီၢ်ဘၣ်စး, ပနၢ်ဟူဘၣ်လီၤ. တနီၤနီၤ တၢ်ဆါတကျိၤကသံၣ်တကျိၤ, အဃိဒီးကဲထီၣ်က့ၤတၢ်ဆူးတၢ်ဆါအါန့ၢ်အလီၢ်အိၣ်ဝဲအဃိဒီးပၢ်ဧၢ, ဆိၣ်ဂ့ၤက့ၤပကသံၣ်သရၣ်သရၣ်မုၣ်ကိးဂၤဒဲးလၢမၤသကိးတၢ်လၢတၢ်ဆါဟံၣ် ယွၤဟ့ၣ်တ့ၢ်လံတၢ်ကူၣ်သ့တၢ်နၢ်ပၢၢ်လံအဃိဒီး လၢတၢ်ဆၢတဲာ် တၢ်ဆူးတၢ်ဆါဒီးတၢ်ဟ့ၣ်ကသံၣ်ကသီတၢ်ခဲလၢာ်ကဘၣ်လီၢ်ဘၣ်စး, ဒ်န့ၣ်အသိးပအိၣ်စ့ၢ်ကီးဒီး ပခိၣ်ပနၢ်တနီၤလၢတၢ်ဘၣ်ထွဲဒီး ကသံၣ်သရၣ်သ့ၣ်တဖၣ် တနီၤတၢ်ဘၣ်လီၢ်ဘၣ်စးအိၣ်အသိး တနီၤတၢ်ဘၣ်လီၢ်ဘၣ်စးတအိၣ် ဒ်လဲၣ်ဂ့ၤလၢယွၤကဆိၣ်ဂ့ၤ ကတဲာ်ကတီၤက့ၤ တၢ်ဆိၣ်ဂ့ၤ ပဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပပှၤကညီဘျၢထံခဝ့ၡၢၣ် တၢ်ဟ့ၣ်ကသံၣ်ဒီးတၢ်ဆါဟံၣ် ခိၣ်ပနၢ်လၢမၤသကိးတၢ်လၢ KBC ကိးဂၤဒဲးကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ လၢနီၢ်ခိဒီးလၢသူၣ်လၢသး ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဂ့ၢ်ဒ်လဲၣ်အဝဲသ့ၣ်တဖၣ် အတၢ်ဖံးတၢ်မၤန့ၣ်ဒီး မ့ၢ်စ့ၢ်ကီးကစၢ်အတၢ်မၤလၢကစၢ်ဟဲလီၤဆူဟီၣ်ခိၣ်ချၢမၤတ့ၢ်, ကစၢ်ကဟ့ၣ်တၢ်စိတၢ်ကမီၤ ကယဲၢ်ပှၤလၢဟဲဒိးကူစါယါဘျါအသးခဲလၢာ် ကဒိးန့ၢ်က့ၤတၢ်အိၣ်ဆူၣ်အိၣ်ချ့ တၢ်သူၣ်မံတၢ်သးမုာ် ခီဖျိလၢတၢ်ဘၣ်ထွဲဒီးခိၣ်ပနၢ်သ့ၣ်တဖၣ်အပူၤကသ့အီၤမၤစၢၤန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒံး ပပှၤကလုာ် လၢအိၣ်ဒံးလၢတၢ်ခံးကျါသ့ၣ်တဖၣ်န့ၣ်လီၤ. လိၣ်ဘၣ် ခရံာ်အတၢ်ကပီၤန့ၣ်လီၤ. လၢအလိၣ်ဘၣ်ဒံးအဃိ အဝဲသ့ၣ်တဖၣ်စ့ၢ်ကီး သုတအိၣ်လၢအလီၢ်တဂ့ၤ, မ့မ့ၢ်တခီ ကဃုယွၤ, ဒ်သိးကဒိးန့ၢ်က့ၤတၢ်မူဂီၢ်ဘါထုကဖၣ်လီၤ. ဂ့ၢ်ဒ်လဲၣ်, ကစၢ်အကလုၢ်ကထါ မ့ၢ်တၢ်ကပီၤလၢကလ့အဝဲသ့ၣ်အကျဲ. အဃိဒီးယွၤဧၢ, ကတဲာ်ကတီၤတၢ်ဆိၣ်ဂ့ၤ ပပှၤကလုာ်ကလုာ်ဒူၣ်ဖိလၢအိၣ်လၢထံကီၢ်တဘ့ၣ်အပူၤဒီး အိၣ်ဒံးလၢတၢ်စူၢ်တၢ်နာ်အါမံၤ လၢတၢ်ဆီၣ်သနံးအါမံၤ လၢတၢ်စၢဃာ်အါမံၤ အဒိၣ်ကတၢၢ်မုၣ်ကီၤလံၢ်အတၢ်စၢဃာ် အဝဲသ့ၣ်တဖၣ်ကထူၣ်ဖျဲးထီၣ်က့ၤ လၢယွၤအတၢ်ဆိၣ်ဂ့ၤအပူၤဒီး သ့ၣ်ညါက့ၤယွၤအမ့ၢ်အတီ မုၢ်တနံၤထံကီၢ်တဘ့ၣ်အံၤကမ့ၢ်က့ၤလၢယွၤအဂီၢ်ဘါထုကဖၣ်န့ၣ်လီၤ. ပအိၣ်ဒီးပပှၤကညီဘျၢထံခဝ့ၡၢၣ်ပခိၣ်ပနၢ်, ပအိၣ်စ့ၢ်ကီးဒီးကီၢ်ဘ့ၣ် 20 ခိၣ်နၢ်, ပအိၣ်ဒီးကဝီၤကရူၢ်သ့ၣ်တဖၣ်လၢတၢ်မၤသကိးခိၣ်နၢ်သ့ၣ်တဖၣ် ယွၤကဆိၣ်ဂ့ၤ အဝဲသ့ၣ်တဖၣ်အတၢ်ဆၢတဲာ် လၢဘီမုၢ်တၢ်သးခုကစီၣ်ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်အက့ၢ်အဂီၤကလုာ်မ့ၢ်မ့ၢ်, အဝဲသ့ၣ်တဖၣ်အတၢ်သုးတၢ်ကျဲၤလၢဘီမုၢ်တၢ်သးခုကစီၣ် တၢ်ဒိၣ်ထီၣ်ထီထီၣ် ယွၤကဆိၣ်ဂ့ၤ တၢ်ဖံးသကိးမၤသကိး လၢပှၤကညီဘျၢထံခဝ့ၡၢၣ်အတီၤ ကီၢ်ပယီၤဘျၢထံခဝ့ၡၢၣ်အတီၤ တၢ်ဒိၣ်ထီၣ်ထီထီၣ်ကအိၣ်ဝဲ ဆူခရံာ်တၢ်အိၣ်ဖှိၣ်တၢ်မၤလီၤအပူၤ, မုၢ်တနံၤသးသမူသ့ၣ်တဖၣ်ဒ်ခရံာ်လိၣ်ဘၣ်အသိး ကမ့ၢ်က့ၤတၢ်တမံၤဃီဆူယွၤအခီၣ်ထံးမဲာ်ညါအဂီၢ် ဘါထုကဖၣ်အါလီၤစ့ၢ်ကီးလၢယွၤအစုပူၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤပၢ်ဧၢ, ပစံးဘျုးနၤ လၢနကတဲာ်ကတီၤတၢ်ဆိၣ်ဂ့ၤဒီးနပာ်လီၤပှၤလၢထံကီၢ်တဘ့ၣ်အံၤအပူၤ ဒ်သိးပကကဲထီၣ်တၢ်ကပီၤန့ၣ်လီၤ. ပဒိးန့ၢ်ဘၣ်တ့ၢ်တၢ်ကပီၤခီဖျိလၢဖုသရၣ်ယူဒၤသၣ်အသိးန့ၣ်ဒီး ပကမ့ၢ်စ့ၢ်ကီးတၢ်ကပီၤအဂ့ၤကတၢၢ် လၢပလီၢ်ပကျဲ ပသနၢၣ်ဒၣ်ပဝဲအဂီၢ်သိၣ်လိပှၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဆိဝါက့ၤစ့ၢ်ကီး ပဆီၣ်တံၢ်သီခရံာ်တၢ်အိၣ်ဖှိၣ်လီၤ. ပစံးဘျုးပၢ်ယွၤ လၢယွၤအတၢ်ဆိၣ်ဂ့ၤအဃိဒီး ခရံာ်တၢ်အိၣ်ဖှိၣ်တဖုလဲၤခီဖျိ 24 နံၣ် ဘူးကလၢာ်ကတုၤလၢ 25 နံၣ်လံ. ပၢ်ဧၢ, ပအိၣ်ဒီးတၢ်တိာ်သ့ၣ်တဖၣ် လၢ 25 နံၣ် နံၣ်တၢ်စံးဘျုးဖးဒိၣ် လၢပကမၤလၤကပီၤက့ၤယွၤအမူးဖးဒိၣ်အံၤန့ၣ်ဒီး ပၢ်ဧၢ, ပဃ့ဆိလၢနကလဲၤတၢ်လၢပမဲာ်ညါ, ကတဲာ်ကတီၤတၢ်ဆိၣ်ဂ့ၤ, တၢ်ခဲလၢာ်, တၢ်ဘၣ်လီၢ်ဘၣ်စးကအိၣ်ဝဲ, တၢ်ခဲလၢာ်ကမ့ၢ်ဒၣ်လၢကစၢ်အလၤကပီၤအဂီၢ် မ့ၢ်ပတၢ်ဃ့ကညးပၢ်ယွၤစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ပအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်အကျါန့ၣ်ဒီး ကအိၣ်စ့ၢ်ကီးဒီးတၢ် ပာ်ထီၣ်ပပုၢ်သရၣ်သးစၢ်တၢ်အိၣ်ဖှိၣ်သရၣ်ဆူ ခရံာ်တၢ်အိၣ်ဖှိၣ်သရၣ်သဃဲ, ဒီးတၢ်မၤသကိးတၢ်ရဲၣ်တမံၤဘၣ်တမံၤလၢတၢ်ကဒုးအိၣ်ထီၣ် တမံၤဘၣ်တမံၤ မ်ကမ့ၢ်ဒၣ်လၢကစၢ်အလၤကပီၤအဂီၢ် ပထုကဖၣ်ဆၢဂ့ၤဆၢဝါဆိစ့ၢ်ကီးန့ၣ်လီၤ. ယွၤဧၢ, လဲၤဆိတၢ်လၢပမဲာ်ညါန့ၣ်တက့ၢ်. အဂ့ၢ်ဒ်လဲၣ် ခံမံၤစ့ၢ် တၢ်ကမၤအသးပတသ့ၣ်ညါနီတဂၤဘၣ်အဃိန့ၣ်လီၤ. ဒ်န့ၣ်အသိးပစ့ၢ်ကီးဒီး တၢ်ကဟုကယာ်အဝဲၤကျိၤ လၢတၢ်ထံၣ်လိာ်အိၣ်သကိး တၢ်ဆၢကတီၢ်ဒ်ကဘၣ်ခဲလၢာ်ဘျီဒ်ပတသ့ၣ်ညါဘၣ်. ပသ့ၣ်ညါလၢပခိၣ်နၢ်သ့ၣ်တဖၣ်ဟဲအိၣ်သကိးတ့ၢ်ဒီးခရံာ်တၢ်အိၣ်ဖှိၣ်လၢတၢ်ကမၤလၤကပီၤက့ၤ ယွၤဘၣ်ထွဲဒီးတၢ်ကဟုကယာ် တၢ်ထံၣ်လိာ်သကိးလၢမဲာ်သကိးမဲာ် တၢ်မၤလိသကိးလၢလွံၢ်သီအကတီၢ်အဃိဒီး ယွၤဧၢ, ကတဲာ်ကတီၤတၢ်ဆိၣ်ဂ့ၤ အကတီၢ်မ့ၢ်ဘၣ်ဒီးမၤလၤကပီၤသကိးဘၣ်ယွၤလၢတၢ်ရဲၣ်တၢ်ကျဲၤတဘျီ ဘါထုကဖၣ်လၢယွၤအစုပူၤန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီး ခရံာ်တၢ်အိၣ်ဖှိၣ်အတၢ်ဖံးတၢ်မၤဘၣ်ထွဲဒီးတၢ်တ့တၢ်ဖျီ ပနၢ်ဟူဘၣ် ပၢ်သရၣ်ဒိၣ်ဘူးဘၣ်သ့ၣ်ညါတ့ၢ် တၢ်ဆၢကတီၢ်လီၤတံၢ်လီၤဆဲးဒ်ပတသ့ၣ်ညါဒံးဘၣ်. အဃိဒီးလံာ်ဘူးဘၣ်သ့ၣ်ညါလံ ကတီၢ်မ့ၢ်တုၤဃီၤဒီး တၢ်ခဲလၢာ်တၢ်ဘၣ်လီၢ်ဘၣ်စးကအိၣ်ဝဲကလီၤဂာ်ဒ်မုၢ်လၢကၤနါအသိး ဘါထုကဖၣ်အါလီၤဆိလၢယွၤအစုပူၤစ့ၢ်ကီးန့ၣ်လီၤ. ပၢ်ဧၢ, ဆိၣ်ဂ့ၤက့ၤနတၢ်အိၣ်ဖှိၣ်တဖုအံၤန့ၣ်တက့ၢ်. မ့ၢ်တၢ်အိၣ်ဖှိၣ်တဖုလၢနပှ့ၤက့ၤအီၤလၢနသွံၣ်ဒၣ်နဲ ဒီးနပာ်ထီၣ်ထီန့ၣ်လီၤ. ပအိၣ်ဒီးပခိၣ်ပနၢ်လၢစိၤတစိၤဘၣ်တစိၤ, အဝဲသ့ၣ်တဖၣ်မ့ၢ်လဲၤပူၤကွံာ်ပှၤဘၣ်ဆၣ်, အိၣ်ဒီးအတၢ်မၤဂ့ၤ, အိၣ်ဒီးအတၢ်စံးတၢ်ကတိၤသ့ၣ်တဖၣ်, အိၣ်ဒီးအတၢ်ဟူးတၢ်ဂဲၤသ့ၣ်တဖၣ်လၢမူဒံးလၢပသိးပကျါ, ဒ်သိးပကမူဒီးမၤထွဲ ပိာ်ထွဲအဝဲသ့ၣ်တဖၣ်အခီၣ်လီၢ်အဂီၢ်အဃိ တၢ်ဘျုးဒိၣ်မးန့ၣ်လီၤ. ဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ် ယွၤကဆိၣ်ဂ့ၤ လၢအဟံၣ်အဃီဒၣ်ဝဲ အဒူၣ်အထၢဒၣ်ဝဲ ကဘၣ်ဘျုးလၢယွၤအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. လၢစိၤဆၢကတီၢ်ခဲအံၤ ပအိၣ်ဒီးပခိၣ်ပနၢ်သ့ၣ်တဖၣ်, ပၢ်ဧၢ, ဆိၣ်ဂ့ၤက့ၤ တၢ်အိၣ်ဖှိၣ်ခိၣ်နၢ် လၢအမ့ၢ်ထိၣ်မိၢ်ဟုဆီမိၢ်ပှၢ် တၢ်အိၣ်ဖှိၣ်ထူၣ်မိၢ်ပှၢ်သ့ၣ်တဖၣ် ယွၤကဆိၣ်ဂ့ၤ တဂၤလၢအလီၢ်အကျဲသနၢၣ်ဒၣ်ဝဲ, အိၣ်လၢသးအနံၣ်အလါလံအဃိဒီး ကပှဲၤဒံးဒီးဂံၢ်ဘါလၢနီၢ်ခိ လၢသူၣ်လၢသးမူဒီးမၤလၤကပီၤဘၣ်ဒ်ယွၤ, ကယဲၢ်မ့ၢ်အတၢ်ကူၣ်ထီၣ်ဖးလီၤ သုးကျဲၤတမံၤဘၣ်တမံၤစ့ၢ်ကီး, မ်ကမ့ၢ်ဒၣ်ဝဲတၢ်ဟဲခီဖျိသးလၢယွၤကဲထီၣ်လိၣ်ထီၣ်ဒိၣ်ထီၣ်ထီထီၣ်, ဒ်န့ၣ်အသိးပအိၣ်စ့ၢ်ကီးဒီးပဖိစၢၤလၢမုၢ်မဆါတနံၤသ့ၣ်တဖၣ် ပခိၣ်ပနၢ်သ့ၣ်တဖၣ်, ယွၤကဆိၣ်ဂ့ၤပခိၣ်ပနၢ်သ့ၣ်တဖၣ်လီၤ. တနီၤဒ်ဒီး လၢဆီၣ်ကရၢၢ်တၢ်ဖံးတၢ်မၤ, တနီၤလၢသ့ၣ်ပှၢ်ကဆီတၢ်ဖံးတၢ်မၤ, တနီၤလၢတၢ်လုၢ်အီၣ်နီၢ်ခိသးသမူအကျိၤအကျဲဒ်တဒ်သိးဘၣ်, ဘၣ်ဆၣ် လၢဘီမုၢ်တၢ်သးခုကစီၣ်အတၢ်မၤ, မ့ၢ်ခိၣ်နၢ်သ့ၣ်တဖၣ်လၢကဲထီၣ်တၢ်ကွၢ်လိလၢပဂီၢ်လီၤ. မၤသကိးအဂ့ၤကတၢၢ်လံ, ကမၤသကိးဂ့ၤန့ၣ် ဒိၣ်န့ၢ်ဒံးအလီၢ်လၢခရံာ်တၢ်အိၣ်ဖှိၣ်တဖု ဒိၣ်ထီၣ်ထီထီၣ်အဂီၢ် ဘါထုကဖၣ် ဆၢဂ့ၤဆၢဝါက့ၤ ပခိၣ်ပနၢ်ဃုာ်ဒီးတၢ်လုၢ်အီၣ်နီၢ်ခိသးသမူ လၢအကျိၤအကျဲဒၣ်ဝဲကဘၣ်ဘျုးလၢယွၤ ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. အိၣ်ဒီးပပှၤကွၢ်သိ လၢအမ့ၢ်ပဝဲသရၣ်ဒိၣ်လီၤ. နဆိၣ်ဂ့ၤအီၤဒီးနသူအီၤနပာ်လီၤလၢလီၢ်တတီၤအံၤ, ဒီးမ့ၢ်ခိၣ်နၢ်တဂၤလၢကဲထီၣ်တၢ်ကွၢ်လိအါမးလၢပဂီၢ်လီၤ. လၢတၢ်ပာ်စီဆှံသး, လၢတၢ်အိၣ်ကတဲာ်ကတီၤသးလၢယွၤအကလုၢ်ကထါ, ယွၤကဆိၣ်ဂ့ၤ, ယွၤကဖှူအီၤလၢယွၤအသးစီဆှံစိကမီၤ, ဖဲအစံးကတိၤယွၤအကလုၢ်ကထါတထံၣ်လၢ်လၢ်တဘျီလၢ်လၢ် ယွၤကမၤပှဲၤဒီးယွၤအသးစီဆှံ ဘါထုကဖၣ်အးလီၤလၢယွၤအစုပူၤ. နီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်အိၣ်ဝဲတဆံးတက့ၢ်လၢမ့ၢ်စံယိၤသုယိၤသ့ၣ်တဖၣ် ကစၢ်ကမၤဘျါအီၤဒုးအိၣ်ဆူၣ်အိၣ်ချ့အီၤ, လၢယွၤအဘီမ့ၢ်တၢ်သးခုကစီၣ် မ့ၢ်ပှၤသံကစဲးတဂၤကဲထီၣ်တၢ်ကွၢ်လိလၢယွၤကဆိၣ်ဂ့ၤအီၤထူးတီၤတက့ၢ်. ပှၤလၢဘၣ်ထွဲဒီးဟံၣ်ဖိဃီဖိ ပဝဲမ့ၢ်သရၣ်မ့ၢ်လၢတၢ်သုးတၢ်ကျဲၤ လၢခရံာ်တၢ်အိၣ်ဖှိၣ်အဂီၢ် လၢဟံၣ်ဃီအဂီၢ် လၢဖိအဂီၢ် ကစၢ်ကဟ့ၣ်တၢ်ကူၣ်သ့, ကစၢ်ကဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အလၢပှဲၤစ့ၢ်ကီးတက့ၢ်. ဖိမုၣ်ဖိခွါဖိခံဂၤအတၢ်ဒိၣ်ထီၣ် ပလုၢ်ထီၣ်လၢယွၤလီၤ. ဖိမုၣ်ဖိဒုဒီးလၢတီၤဖုၣ်တၢ်မၤလိမၤဒိးလံ. ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ မၤလိန့ၢ်တၢ် မၤန့ၢ်တၢ် မၤနၢၤတၢ်ဒိၣ်ထီၣ်လၢနီၢ်ခိလၢနီၢ်သး ဖိခွါဖိဆံးစ့ၢ်ကီး တၢ်ဒိၣ်ထီၣ်ပလုၢ်ထီၣ်လၢယွၤကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ မၤလိန့ၢ်တၢ်လၢနီၢ်ခိလၢနီၢ်သး ကဒိၣ်ထီၣ်ဒ်ဖိသၣ်ယ့ၣ်ၡူး ဖိသၣ်ၡမူၤအ့လးအတၢ်ဒိၣ်ထီၣ်မုၢ်တနံၤမံၤတနံၤကမ့ၢ်ခိၣ်နၢ်လၢအစိၤဆၢကတီၢ်ပထုကဖၣ် လုၢ်ထီၣ်လၢယွၤ ဒ်မိၢ်ပၢ်လုၢ်ထီၣ်လၢယွၤတၢ်သးခုကစီၣ်အသိး ဘါထုကဖၣ်စ့ၢ်ကီးလၢဖိမုၣ်ဖိခွါဖိခံဂၤမ့ၢ်ယွၤတၢ် ယွၤကဆိၣ်ဂ့ၤ ယွၤကပၢ ယွၤကဒုးကူၣ်သ့ဖးလၢ်ဘၣ်အီၤ ယွၤကသူစ့ၢ်ကီးလၢယွၤအလၤကပီၤ ဘါထုကဖၣ်လၢဖိမုၣ်ဖိခွါခံဂၤအဂီၢ် မိၢ်ပၢ်ခံခီယၢ်ဘးလၢမံၤတူၢ်ပှၢ်တီၤလံ ကစၢ်ဆိၣ်ဂ့ၤက့ၤ ပမိၢ်သရၣ်မုၣ်လၢလၢၢ်ဒိၣ်မ့ၢ်ဂ့ၤ ပဖုယိလၢအိၣ်လၢဝ့ၢ်တကူၣ်မ့ၢ်ဂ့ၤ ပဖံ လၢနစၢၤကဆိၣ်ဂ့ၤ မိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ကစၢ်ဆိၣ်ဂ့ၤအဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါအိၣ်ကၢအိၣ်ခိၣ်လၢ ဖိသိလံၤကျါ ဘါထုကဖၣ်အးလီၤလၢယွၤအစုပူၤန့ၣ်လီၤ. ပအိၣ်စ့ၢ်ကီးဒီးပသးစၢ်တၢ်အိၣ်ဖှိၣ်သရၣ်လီၤ. ယွၤကဆိၣ်ဂ့ၤပုၢ်သရၣ်လၢတၢ်သးခုကစီၣ်အတၢ်မၤ ယွၤသူတ့ၢ်လံ. ယွၤကသူအါန့ၢ်ဒိၣ်န့ၢ်ဒံးအလီၢ်, ဒီးအဝဲဒၣ်တၢ်တိာ်လၢသးစၢ်သ့ၣ်တဖၣ်အဖီခိၣ် သးစၢ်သ့ၣ်တဖၣ်အတၢ်ဒိၣ်ထီၣ်ထီထီၣ်အိၣ်အါမးလီၤ. ယွၤကဆိၣ်ဂ့ၤဒုးလၢထီၣ်ပှဲၤထီၣ်အတၢ်တိာ်တၢ်မုၢ်လၢ်သ့ၣ်တဖၣ်, ဒီးဒ်န့ၣ်အသိးပှၤလၢဘၣ်ထွဲဒီးဟံၣ်ဖိဃီဖိ ပဒီပုၢ်ဝဲၢ်မုၣ်သရၣ်မုၣ် သ့ၣ်ညါလၢခဲအံၤလၢတၢ်သးခုကစီၣ်တၢ်ဖံးတၢ်မၤတၢ်လဲၤတုၤ ဒီးယွၤကဆိၣ်ဂ့ၤ အဝဲဒၣ်ဟးထီၣ်ဘၣ်ဂ့ၤဘၣ်အသိး အတဟဲက့ၤ ယွၤကဆှၢအီၤဃုာ်ဒီးပညါတိလၢတၢ်လဲၤသကိးက့ၤသကိး စးကအိၣ်ဒီးတၢ်ဆူၣ်အကျဲ, ဒီးဒ်န့ၣ်အသိးဖိမုၣ်ဖိခွါဖိခံဂၤစ့ၢ်ကီး ပလုၢ်ထီၣ်လၢယွၤ ဘါထုကဖၣ်အးလီၤလၢယွၤအစုပူၤ ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါလၢတၢ်မၤလိမၤဒိးဒၣ်ဝဲ အကျိာ်ဒၣ်ဝဲအစုာ်စုာ် ကမၤလိန့ၢ်တၢ် မၤန့ၢ်တၢ် မၤနၢၤတၢ် မုၢ်တနံၤကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢအစိၤဆၢကတီၢ် ထုကဖၣ်ဆၢဂ့ၤဆၢဝါက့ၤ တၢ်ဒိၣ်ထီၣ် ကဒိၣ်ထီၣ်ဒ် ဖိသၣ်ယ့ၣ်ၡူး ဖိသၣ်ၡမူၤအ့လး အတၢ်ဒိၣ်ထီၣ် လၢနီၢ်ခိလၢနီၢ်သး ဘါထုကဖၣ်အးလီၤလၢယွၤအစုပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ မိၢ်ပၢ်ခံခီယၢ်ဘးလီၤ. မိၢ်ခံဂၤဒ်ဒီးအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ကစၢ်ကတဲာ်ဒီးတၢ်ဆိၣ်ဂ့ၤမၤဘျါက့ၤအီၤ ပၢ်တဂၤဒ်ဒီးပထံၣ်ဘၣ်လၢအိၣ်ဆူၣ်အိၣ်ချ့လီၤ. သနာ်က့လၢသးအနံၣ်လါလံအဃိဒီး ကစၢ်ကမၤပှဲၤဒီးကစၢ်တၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. ဒီးပဒီပုၢ်ဝဲၢ်ခံခီယၢ်ဘး တၢ်လုၢ်အီၣ်နီၢ်ခိသးသမူလၢဘီမုၢ်တၢ်သးခုကစီၣ်တၢ်မၤမ့ၢ်ဂ့ၤ, လၢတၢ်ဖံးတၢ်မၤ အကလုာ်ကလုာ် ယွၤကဆိၣ်ဂ့ၤစ့ၢ်ကီးန့ၣ်တက့ၢ်. တၢ်ဘျုးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပ ခးတၢ် ပှၤမၤသကိးတၢ်သ့ၣ်တဖၣ်န့ၣ်တက့ၢ်. မိၢ်ကဲဒ်အမ့ၢ်ထီၣ်ဘျီကၠိခိၣ်မ့ၢ်ဂ့ၤ, သရၣ်မုၣ်ဒါဒ်အမ့ၢ်ခးတၢ်ကၠိခိၣ်မ့ၢ်ဂ့ၤ, ဃုာ်ဒီးပှၤမၤသကိးတၢ် ယွၤကဆိၣ်ဂ့ၤ သရၣ်မုၣ်ထံဆၢ, ဒ်န့ၣ်အသိး သရၣ်မုၣ်ဘီၡံ, သရၣ်မုၣ်ဖီကဘိၣ်, သရၣ်မုၣ်ဒံဒံ, ဒီးပှၤမၤသကိးတၢ်အဂုၤအဂၤသ့ၣ်တဖၣ်, သရၣ်မုၣ်အဲၣ်စ့ ကစၢ်ကဆိၣ်ဂ့ၤဝဲသ့ၣ်တဖၣ် မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ကဘၣ်ဒုးဒိၣ်ထီၣ်ခါဆူညါခိၣ်နၢ်သ့ၣ်တဖၣ်အသိးအဃိန့ၣ်ဒီး မူဒါအိၣ်အါမးလၢအစုပူၤလီၤ. မၤဝဲအဂ့ၤကတၢၢ်လီၤ. ခီဖျိမၤဝဲအဂ့ၤကတၢၢ်အဃိဒီး ယွၤအတၢ်ဆိၣ်ဂ့ၤထူးတီၤကကျၢၢ်ဘၣ်အဝဲသ့ၣ်တဖၣ် အတၢ်တိာ်မုၢ်လၢ်ပညိၣ်ကွၢ်စိ ကစၢ်ကမၤလၢမၤပှဲၤန့ၢ်ဘၣ်န့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒံး ပပိာ်မုၣ်ဝဲၤကျိၤလီၤ. ကစၢ်ဆိၣ်ဂ့ၤဘၣ်ပ နီၢ်ဆၢဒ်အမ့ၢ်ပိာ်မုၣ်ကရၢခိၣ်တဂၤအသိးလၢတၢ်သုးတၢ်ကျဲၤ ဒ်န့ၣ်အသိး ဒ်ခရံာ်တၢ်အိၣ်ဖှိၣ်နဲၣ်ရွဲၣ်သဃဲၤတၢ်အသိး မၤသကိးတၢ် ယွၤကဆိၣ်ဂ့ၤအီၤတက့ၢ်. ယွၤကသူအီၤလီၤလိၢ်လီၤလး ယွၤကဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဒီးဟံၣ်ဖိဃီဖိ တၢ်လုၢ်အီၣ်နီၢ်ခိသးသမူကဘၣ်ဘျုးလၢယွၤ ဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ဆူၣ်ချ့ဝဲၤကျိၤ ပညါတိလၢတၢ်တီခိၣ်ရိၣ်မဲဃုာ်ဒီးပှၤမၤသကိးတၢ်သ့ၣ်တဖၣ် ယွၤကဆိၣ်ဂ့ၤ တၢ်သုးတၢ်ကျဲၤ တၢ်ဖံးတၢ်မၤတမံၤဘၣ်တမံၤ ကစၢ်ကလီၣ်ဖျါထီၣ်ကစၢ်အစိကမီၤ, ဒီးဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒ်တၢ်သူၣ်ထီၣ်ဘှီထီၣ် ပအိၣ်ဒီးပတံထိၣ်ဖိလၢဘၣ်သုးကျဲၤတၢ် တနံၤဘၣ်တနံၤအိၣ်ဘှံးအိၣ်သါတချုးဘၣ် ယွၤကဆိၣ်ဂ့ၤအီၤတက့ၢ်. ကစၢ်ကဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သုးတၢ်ကျဲၤ တၢ်လဲၤတၢ်က့ၤပူၤလၢတၢ်ပာ်ဒံးပာ်ကမၣ်က့ၤအီၤ ကလုာ်မ့ၢ်ဘါထုကဖၣ်ဆၢဂ့ၤဆၢဝါအီၤ, ဒီးဒ်န့ၣ်အသိးပအိၣ်စ့ၢ်ကီးဒီးပကိၣ်ဆံးယံၤလၢတၢ်နီၢ်သိလ့ၣ် ယွၤကဆိၣ်ဂ့ၤစ့ၢ်ကီးအီၤ အဝဲအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် လၢစံယိၣ်သုယိၣ်သ့ၣ်တဖၣ်စ့ၢ်ကီး ကစၢ်ကမၤဘျါအီၤ, ဒီးဒ်န့ၣ်အသိးပအိၣ်စ့ၢ်ကီးဒီး ပှၤလၢကွၢ်ထွဲစဲးဖီကဟၣ် ဘၣ်ဃးဒီးတၢ်ရၤလီၤတၢ်ကလုၢ် ပဒီပုၢ်ဝဲၢ်မုၢ်သရၣ်မုၣ် မၤအံၤမ့ၢ်ဂ့ၤ ယွၤကဆိၣ်ဂ့ၤအီၤ ဃုာ်ဒီးပှၤမၤသကိးတၢ်လၢတၢ်ဒိတၢ်ဂီၤကိးဂၤဒဲး, ဒီးဒ်န့ၣ်အသိး ယွၤကဆိၣ်ဂ့ၤဘၣ်စ့ၢ်ကီးတၢ်ပီးတၢ်လီသ့ၣ်တဖၣ်လီၤ. ပအိၣ်ဒီးပသိလ့ၣ်ခံခူလၢပသူအီၤလၢဘီမုၢ်တၢ်သးခုကစီၣ်တၢ်မၤအဂီၢ်, ကပူၤဖျဲးဒီးတၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးအက့ၢ်အဂီၤကလုာ်မျိုးမျိုး, ဒီးဒ်န့ၣ်အသိး ပအိၣ်စ့ၢ်ကီးဒီးစဲးဖီကဟၣ်လၢပသူအီၤတၢ်မၤဒိၣ်တၢ်ကလုၢ်မ့ၢ်ဂ့ၤ, ကဟၣ်မ့ၣ်အူသ့ၣ်တဖၣ်မ့ၢ်ဂ့ၤ, ယွၤကဆိၣ်ဂ့ၤတၢ်ပီးတၢ်လီလၢပသူအီၤ, သူအီၤလၢယွၤအလၤကပီၤအဂီၢ်အသိး ယွၤကဆိၣ်ဂ့ၤတၢ်ပီးတၢ်လီသ့ၣ်တဖၣ် ကပူၤဖျဲးတၢ်ဟးဂူာ်ဟးဂီၤအက့ၢ်အဂီၤကလုာ်မျိုးအဂီၢ်, ထုကဖၣ်အးလီၤလၢယွၤအစုပူၤ, ယွၤကဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဘါထုကဖၣ်လၢပခရံာ်တၢ်အိၣ်ဖှိၣ်, ပအိၣ်ဒီးမိၢ်ပၢ်သ့ၣ်တဖၣ်လီၤ. မိၢ်သ့ၣ်တဖၣ် လၢတနံၤဘၣ်တနံၤလၢဟံၣ်ဃီတၢ်ဖံးတၢ်မၤတၢ်ကူၣ်ကျဲ တုၤကျဲဖံးမၤ ယွၤကဆိၣ်ဂ့ၤကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ပၢ်သ့ၣ်တဖၣ်လီၤ. တဂီၤအံၤလၢတၢ်မၤလၤကပီၤယွၤဝံၤတနီၤကအိၣ်ဒီးတၢ်လဲၤတၢ်က့ၤလၢဆီၣ်ကရၢၢ်တၢ်ဖံးတၢ်မၤ လၢတၢ်လဲၤတၢ်က့ၤခဲလၢာ် ယွၤကဆိၣ်ဂ့ၤပဝဲပၢ်သ့ၣ်တဖၣ်လီၤ. ပလီၤတူာ်လီၤကာ်လၢတၢ်အါမံၤအပူၤလီၤ. ယွၤကဆိၣ်ဂ့ၤပှၤ ပကမူအဂ့ၤကတၢၢ်, ဒ်တဂီၤအံၤယွၤကလုၢ်ကထါတၢ်မ့ၢ်တၢ်တီ ဘၣ်ထွဲဒီးစီၤဒၤဝံးအတၢ်အိၣ်မူအသိး ကမ့ၢ်ခီတဃာ်အဂ့ၤကတၢၢ်လၢပတၢ်အိၣ်မူခါဆူညါ, ပကမ့ၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဟံၣ်ဃီအဂီၢ်, လၢဖိအဂီၢ်, လၢခရံာ်တၢ်အိၣ်ဖှိၣ်အဂီၢ် ပၢ်ဧၢ, သိၣ်လိပှၤနဲၣ်လိပှၤစ့ၢ်ကီးတက့ၢ်. ပသုတမ့ၢ်ပၢ်သ့ၣ်တဖၣ်လၢသူတၢ်စိတၢ်ကမီၤဒ်တၢ်ဘၣ်ပသးတဂ့ၤ. ပသုတမ့ၢ်ပၢ်သ့ၣ်တဖၣ်လၢကဲထီၣ်တၢ်လီၤဃံၤလၢဟံၣ်ဖိဃီဖိအဂီၢ်တဂ့ၤ ပၢ်ဧၢ, သိၣ်လိနဲၣ်လိပှၤစ့ၢ်ကီးတက့ၢ်. လၢပဃိပဟံၣ်ကဘၣ်ဆိၣ်ဂ့ၤ, လၢပဃိ ပှၤလၢအဘၣ်ထွဲဒီးပှၤပဒူၣ်ပထၢ ပဘၢၣ်ကဝီၤကဘၣ်ဆိၣ်ဂ့ၤ, အဒိၣ်ကတၢၢ်လၢပဃိခရံာ်တၢ်အိၣ်ဖှိၣ်ကဘၣ်ဆိၣ်ဂ့ၤအဂီၢ်, ပၢ်ဧၢ, ဆိၣ်ဂ့ၤပဝဲပၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီးလၢမိၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်စ့ၢ်ကီးကျဲးစၢးဝဲလီၤ လၢမိၢ်ပိာ်မုၣ်ကရၢတၢ်ရဲၣ်တၢ်ကျဲၤ, ယွၤကဆိၣ်ဂ့ၤန့ၣ်တက့ၢ်. ဒီးဒ်န့ၣ်အသိး ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဖိပလံၤသူၣ်စၢ်သးဘီၣ်သ့ၣ်တဖၣ်လီၤ. မုၢ်မဆါန့ၣ်သူၣ်စၢ်သးဘီၣ်သ့ၣ်တဖၣ် လၢခရံာ်တၢ်အိၣ်ဖှိၣ်အပူၤ တသ့အါလၢၤဘၣ်. ခီဖျိထံကီၢ်တၢ်ဟူးတၢ်ဂဲၤသ့ၣ်တဖၣ်အဃိလီၤ. တနီၤဘၣ်ဟးထီၣ်လၢတၢ်အိၣ်တၢ်ဆိးလီၤ. ဃူမၤလိမၤဒိးတၢ်လၢထံဆၢကီၢ်ဆၢ ဆူထံဂုၤကီၢ်ဂၤ ဃူဖံးဃူမၤ ဘၣ်လဲၤတၢ်က့ၤတၢ်အိၣ်အကလုာ်ကလုာ်လီၤ. တနီၤဒ်ဒီးအိၣ်တ့ၢ်လၢခရံာ်တၢ်အိၣ်ဖှိၣ်ပူၤ ဒီးမၤသကိးတၢ် တဂၤလၢအလီၢ်အကျဲယွၤကဆိၣ်ဂ့ၤ ပဝဲၤကျိၤသးစၢ် ပကရၢခိၣ်မ့ၢ်ဂ့ၤ, ကရၢနဲၣ်ရွဲၣ်မ့ၢ်ဂ့ၤ, ပှၤပၢၢ်ဆၢမၤသကိးတၢ်ကိးဂၤဒဲး ယွၤကဆိၣ်ဂ့ၤကအိၣ်ဆူၣ်အိၣ်ချ့အိၣ်ဂ့ၤ မ့ၢ်ပှၤသးစၢ်သ့ၣ်တဖၣ်လီၤ. ယွၤကဆိၣ်ဂ့ၤ ဖိပလံၤသူၣ်စၢ်သးဘီၣ်သ့ၣ်တဖၣ်ကိးဂၤဒဲးလၢအိၣ်လၢပလီၢ်ကဝီၤဖဲအံၤမ့ၢ်ဂ့ၤ, မၤလိမၤဒိးတၢ်လၢထံဆၢကီၢ်ဆၢထံဂုၤကီၢ်ဂၤ ဃုာ်ဒီးတၢ်ဃူဖံးဃူမၤ ယွၤကဆိၣ်ဂ့ၤအဝဲသ့ၣ်တဖၣ် သုတဒုးလဲၤန့ၢ်အီၤလၢတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်အီၤလၢတၢ်အၢတၢ်သီအက့ၢ်အဂီၤအကလုာ်မျိုးမျိုးအပူၤစ့ၢ်ကီးန့ၣ်တက့ၢ်. မၤပှဲၤအီၤဒီးနတၢ်အဲၣ်, မၤပှဲၤအီၤဒီးနတၢ်ဆိၣ်ဂ့ၤ, ဒ်သိးကလၢထီၣ်ပှဲၤထီၣ်လၢတၢ်စူၢ်တၢ်နာ်ဖဲအိၣ်တၢ်တပူၤလၢ်လၢ်, ကမ့ၢ်သးစၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒ်စီၤၡၤဒြး စီၤမ့ၡး စီၤအဘ့းဒနကိၣ် စီၤဒၤနံးယ့လးသ့ၣ်တဖၣ်လၢဟးဆှဲး တၢ်အီၣ်တၢ်အီလၢတဘၣ်ယွၤအသးသ့ၣ်တဖၣ် အိၣ်မူတီအလိၤစီဆှံဒ်စီၤယိၤသးဖိအသိး အဝဲသ့ၣ်အီၣ်မၤစၢၤန့ၣ်တက့ၢ်. ထုကဖၣ်ဆၢဂ့ၤဆၢဝါက့ၤဖိဆံးသ့ၣ်တဖၣ်လီၤ. တနံၤအံၤ အဝဲသ့ၣ်တဖၣ်ကဘၣ်မၤလိကဒီးတၢ် စးထီၣ်ကဒီးတၢ်မၤလိမၤဒိးလီၤ. မူခိၣ်တၢ်ဆူးတထံးဒ်အါဝဲ, အဃိဒီးယွၤကဆိၣ်ဂ့ၤ ဖိမုၣ်ဖိခွါသ့ၣ်တဖၣ်ကိးဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, မၤလိမၤဒိးဘၣ်တၢ်တနံၤဘၣ်တနံၤ, လၢတီၤကၠိမ့ၢ်ဂ့ၤ, လၢကိၣ်ဘၣ်ကၠီမ့ၢ်ဂ့ၤ, လၢဆဲးကျိးန့ၢ်တီၤခဲလၢာ်, လၢအတၢ်မၤလိမၤဒိးတီၤဒၣ်ဝဲစုာ်စုာ် ကမၤန့ၢ်တၢ်မၤနၢၤတၢ်, ခဲအံၤမ့မ့ၢ်ဖိသၣ်ဘၣ်ဆၣ် မုၢ်တနံၤကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢအဆၢဆၢကတီၢ်, ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ပသ့ၣ်နီၣ်ထုကဖၣ်ဆၢဂ့ၤဆၢဝါက့ၤ ပမိၢ်ပၢ်ဖံဖု လၢအိၣ်လၢမံၤတူာ်ပှၤတီၤသ့ၣ်တဖၣ်လီၤ. ယွၤကဆိၣ်ဂ့ၤဘၣ် ပမိၢ်ပၢ်ဖံဖုသ့ၣ်တဖၣ်, ပၢ်ဧၢ, အဝဲသ့ၣ်တဖၣ် မ့ၢ်ဝဲဒၣ်ပတၢ်ဂံၢ်တၢ်ဘါ, မ့ၢ်ဝဲဒၣ်ပတၢ်ဆိၣ်ဂ့ၤလီၤ. ဆိၣ်ဂ့ၤဘၣ်မိၢ်ပၢ်သ့ၣ်တဖၣ်အံၤ, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါအိၣ်ကၢအိၣ်ခိးဒံး လၢပဒူသဝီခရံာ်တၢ်အိၣ်ဖှိၣ်ပူၤလၢလီၢ်ကဝီၤဖဲအံၤမ့ၢ်ဂ့ၤ, လၢတၢ်လီၢ်အယံၤမ့ၢ်ဂ့ၤ, လၢထံဆၢကီၢ်ဆၢထံဂုၤကီၢ်ဂၤကိးဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါအိၣ်ကၢအိၣ်ခိးလၢဖိသိၣ်လံၤကျါ သူၣ်ခုသးခုသူၣ်မံသးမုာ်ဘၣ်န့ၣ်လၢ မံၤတူာ်ပှၤတီၤခိၣ်ဝါအတၢ်သးခု တၢ်ဆိၣ်ဂ့ၤပူၤ ဘါထုကဖၣ်အးလီၤမိၢ်ပၢ်ဖံဖုသ့ၣ်တဖၣ်လၢယွၤအစုပူၤလီၤ. ပမ့ၢ်တယၢၤထီၣ်ကိးထီၣ်အမံၤဘၣ်ဆၣ် ကိးမုၢ်ဂီၤဖဲလၢပၢ်သရၣ်ဒိၣ်ဘါထုကဖၣ်န့ၣ်ဒီး ယၢၤထီၣ်ကိးထီၣ်တ့ၢ်လံမိၢ်ပၢ်ဖံဖုသ့ၣ်တဖၣ်အမံၤလံ ပဝဲဒ်ပတသ့ၣ်ညါခဲလၢာ်ဘၣ်. အဃိဒီးပၢ်ဧၢ, ဆိၣ်ဂ့ၤဘၣ်ပမိၢ်ပၢ်ဖံဖုသ့ၣ်တဖၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဘါထုကဖၣ်အးလီၤလၢယွၤအစုပူၤန့ၣ်လီၤ. ပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး ပှၤလၢသူၣ်အိၣ်သးအိၣ်ပှၤဒီးမၤဘူၣ်မၤတီၢ်ပှၤသ့ၣ်တဖၣ်, လၢလီၢ်ကဝီၤဖဲအံၤအိၣ်ဝဲ လၢထံဆၢကီၢ်ဆၢထံဂုၤကီၢ်ဂၤအိၣ် လၢခူဒိၣ်ခူဂၤဝ့ၢ်ဂၤအိၣ်လီၤ. အဝဲသ့ၣ်တဖၣ်အိၣ်ဒီးတၢ်ဘူၣ်သကိးဘါသကိးယွၤဒ်သိးအံၤန့ၣ်ဒီး, တမ့ၢ်ထဲလၢဘူၣ်သကိးဘါသကိးယွၤဒီးဝံၤဘၣ်. ဒိကနၣ်တၢ် ဖဲတၢ်လိၣ်အိၣ်တဘျီဘၣ်တဘျီန့ၣ်ဒီး ယူာ်ဃီၤအစုတၢ်ဟ့ၣ် မၤဘူၣ်မၤတီၢ် ခရံာ်တၢ်အိၣ်ဖှိၣ်, မၤဘူၣ်မၤတီၢ်ခရံာ်အတၢ်သးခုကစီၣ်, မၤဘူၣ်မၤတီၢ်ပှၤမၤတၢ်သးခုကစီၣ်သ့ၣ်တဖၣ်, မၤဘူၣ်မၤတီၢ်ပှၤလၢဘၣ်ကီဘၣ်ခဲလၢဟီၣ်ခိၣ်ဟူး, လၢထံဒိၣ်နိယွၤ, လၢတၢ်ဒုးတၢ်ယၤအဃိသ့ၣ်တဖၣ်လီၤ. ယွၤကဆိၣ်ဂ့ၤ ပှၤလၢအသူၣ်အိၣ်သးအိၣ်တၢ်ကိးဂၤဒဲး ဒ်အသးအိၣ်တၢ်, ဒ်အသးအိၣ်ယွၤအတၢ်မၤအသိး ယွၤကသးအိၣ်က့ၤအဝဲသ့ၣ်အတၢ်ဖံးတၢ်မၤ, တၢ်လုၢ်အီၣ်နီၢ်ခိသးသမူကဘၣ်ဘျုးက့ၤလၢယွၤအစးတဖၣ်အစး, တုၤလၢပာ်က့ၤဝဲအလီၢ်တတြီၤဒၣ်လဲာ်န့ၣ်ဒီး ဘါထုကဖၣ်ဆၢဆိဝဲက့ၤ, ကဘၣ်ဆိၣ်ဂ့ၤလၢနီၢ်ခိတၢ်ဖံးအီၣ်မၤအီၣ်, ကဘၣ်ဆိၣ်ဂ့ၤလၢသူၣ်လၢသးအတၢ်ဒိၣ်ထီၣ်ထီထီၣ်, ကဘၣ်ဆိၣ်ဂ့ၤလၢ တၢ်လုၢ်အီၣ်နီၢ်ခိသးသမူတၢ်အိၣ်ဆူၣ်အိၣ်ချ့အပူၤထုကဖၣ်, ဆၢဂ့ၤဆၢဝါက့ၤပခိၣ်ပနၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤပၢ်ဧၢ, ပဝဲလၢဖဲအိၣ်ကဒုလၢပဆီထံသီဖဲအံၤသ့ၣ်တဖၣ်စ့ၢ်ကီး ယွၤကဆိၣ်ဂ့ၤပှၤ, ပကမူသကိး မၤသကိးအဂ့ၤကတၢၢ်လၢ မ်မ့ၢ်တၢ်သးခုကစီၣ်အတၢ်ဒိၣ်ထီၣ်ထီထီၣ်အဂီၢ်, ပအးလီၤပသးလၢယွၤအစုပူၤ, ယွၤကသူပှၤဘှီပှၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးခရံာ်တၢ်အိၣ်ဖှိၣ်တၢ်မၤလီၢ်တတီၤ လၢအမ့ၢ်ဝဲဒၣ်အူယံာ်ထီၣ်လီၤ. ယွၤကဆိၣ်ဂ့ၤပသရၣ်မုၣ်လၢဟ့ၣ်လီၤအသး, တၢ်ဘၣ်ထွဲဒီးကၠိဖိမုၣ်ခွါကၠိဖိမိၢ်ပၢ်ခဲလၢာ် ကမ့ၢ်တၢ်ဘၣ်ထွဲလၢအမုာ်ခုၣ်ဒီး ဘီမုၢ်တၢ်သးခုကစီၣ်အံၤကဒိၣ်ထီၣ်ထီထီၣ်, ပတၢ်စးထီၣ်အခီၣ်ထံးမ့ၢ်ဆံးဘၣ်ဆၣ်, ပနာ်လၢမုၢ်တနံၤ ကမ့ၢ်ထူၣ်ဖးဒိၣ်တထူၣ် လၢအိၣ်ဖျါထီၣ်တြၢကလာ်လၢ တၢ်လီၢ်တတီၤအံၤအပူၤ, ဒီးကမ့ၢ်ခရံာ်တၢ်အိၣ်ဖှိၣ်ဖးဒိၣ်တဖု လၢတၢ်လီၢ်တတီၤ မ့ၢ်ပတၢ်မုၢ်လၢ်လီၤ. ပဃ့လၢယွၤကလဲၤစိတၢ်လၢမဲာ်ညါ, ပကပူၤဖျဲးဒီးတၢ်ကွၢ်ဟုၣ်ကွၢ်စူၣ် တၢ်ပာ်ဒ့ၣ်ပာ်ကမၣ်က့ၤအီၤကလုၢ်မညီ ဘါထုကဖၣ်အီၤလၢယွၤစုပူၤ, ပတံၤဒဲးလီၤ. တနံၤဘၣ်တနံၤလၢတၢ်တူၢ်အိၣ်ဘၣ်ထွဲ ပှၤလၢတစူၢ်က့ၤနာ်က့ၤခရံာ်သ့ၣ်တဖၣ်စ့ၢ်ကီး ယွၤကဆိၣ်ဂ့ၤအီၤတက့ၢ်. ပၢ်ဧၢ, တနံၤအံၤပအိၣ်စ့ၢ်ကီးဒီးပပိာ်မုၣ်ဝဲၤကျိၤ, ပပိာ်မုၣ်ကရၢတၢ်ထုကဖၣ်ထးသွဲ, တၢ်ဖးသကိးယွၤအကလုၢ်ကထါန့ၣ်လီၤ. ဆိၣ်ဂ့ၤက့ၤ ပှၤလၢကနုာ်လီၤလၢတၢ်ထုကဖၣ် ကိးဒံနီၢ်ဂၤဒဲး, ဒ်န့ၣ်အသိးပှၤလၢအိးထီၣ်ဖးယွၤအကလုၢ်ကထါကိးဂၤဒဲး ကမၤန့ၢ်သးစီဆှံစိကမီၤ လၢပှဲၤဒီးယွၤအတၢ်ဃူတၢ်ဖိးထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ဒီးလၢဟါ 4 နၣ်ရံၣ်ပအိၣ်စ့ၢ်ကီးဒီး ဟိစၢတၢ်မၤလိမၤဒိးယွၤအကလုၢ်ကထါစ့ၢ်ကီး, ယွၤကဆိၣ်ဂ့ၤက့ၤ ပခိၣ်ပနၢ် လၢက့ၤကီအံၤဒီးယွၤကလုၢ်ဒီး ဒ်မ့ၢ်ပၢ်သရၣ်ဒိၣ်မ့ၢ်ဂ့ၤ, ပတံၤဒဲးမ့ၢ်ဂ့ၤ, ဒီးဒ်န့ၣ်အသိးပအိၣ်စ့ၢ်ကီးဒီးပမိၢ်သ့ၣ်တဖၣ်, ပှၤလၢမၤလိသကိးယွၤအကလုၢ်ကထါကိးဂၤဒဲးစ့ၢ်ကီး ယွၤကဆိၣ်ဂ့ၤန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး နတၢ်အိၣ်ဖှိၣ်တဖုအံၤအတၢ်လဲၤခါဆူညါန့ၣ်တက့ၢ်. တၢ်ကမၤအသးဒီးပှၤဒ်ပတသ့ၣ်ညါခဲလၢာ်ဘၣ်. ဘၣ်ဆၣ်ပအးလီၤလၢယွၤအစုပူၤ, ယွၤကဆိၣ်ဂ့ၤ, ယွၤကစိာ်ဆှၢ တၢ်အိၣ်ဖှိၣ်တဖုကမူထီၣ်ဂဲၤထီၣ်ဒိၣ်ထီၣ်ထီထီၣ်အါန့ၢ်ဒိၣ်န့ၢ်ဒံးအလီၢ်, ဘါထုကဖၣ်အးလီၤလၢယွၤအစုပူၤစ့ၢ်ကီးန့ၣ်လီၤ. ပၢ်ဧၢ, ဘါထုကဖၣ်စ့ၢ်ကီးလၢမုၢ်တဂီၤအံၤ ပဝဲလၢပအိၣ်ဖျါထီၣ်လၢနခီၣ်ထံးမဲာ်ညါ, လၢဆဲကျိန့ၣ်တီၤမ့ၢ်ဂ့ၤ, လၢသရိာ်စီဆှံပူၤမ့ၢ်ဂ့ၤ, ပသးအတၢ်လုၢ် မ်ကမ့ၢ်ဒၣ်ဝဲတၢ်လုၢ်ဒ်မုၢ်တဂီၤအံၤစီၤဒၤဝံးအတၢ်လုၢ်, လၢမ့ၢ်တၢ်လုၢ်တၢ်ပျၢ်တၢ်ကမၣ်တၢ်လုၢ်တၢ်ဃူတၢ်ဖိးအံၤ ကမ့ၢ်ဒၣ်ဝဲတၢ်လုၢ်လၢဘၣ်ယွၤအသးဒီးမုၢ်နံၤခါဆူညါတၢ်လၢပကမၤသ့ၣ်တဖၣ် မ်ကမ့ၢ်ဒၣ်ဝဲကစၢ်အတၢ်နဲၣ်ပှၤ ပကမၤအီၤလၢယွၤအလၤကပီၤအဂီၢ်, သုတမ့ၢ်ဒ်ပတၢ်ဘၣ်ပသးတဂ့ၤသိၣ်လိပှၤ, ဒီးမၤပှဲၤက့ၤပှၤဒီးနတၢ်ဆိၣ်ဂ့ၤန့ၣ်တက့ၢ်. ပဝဲတဂၤဘၣ်တဂၤလၢပအိၣ်ဖျါလၢနခီၣ်ထံးမဲာ်ညါ, လၢဆဲကျိန့ၣ်တီၤကိးဒံနီၢ်ဂၤဒဲးလၢသရိာ်စီဆှံအပူၤ ပတၢ်လိၣ်ဒ်ပတသ့ၣ်ညါဘၣ်ပၢ်ဧၢ. ပှၤလၢသ့ၣ်ညါပတၢ်လိၣ်ဒီးထီဘိမၤလၢပှဲၤတ့ၢ်န့ၣ် ပှၤမ့ၢ်ထဲနၤတဂၤလီၤ. ဆိၣ်ဂ့ၤဒီးမၤလၢပှဲၤဒ်တၢ်ဘၣ်နသးအသိးန့ၣ်တက့ၢ်. ဝံသးစူၤပျၢ်ပှၤလၢကယဲၢ်ပတၢ်ဂံၢ်စၢ်ဘါစၢ် တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်, ဒီးမုၢ်တဂီၤအံၤ ပတၢ်ထုကဖၣ်အသီၣ်လၢပဘါထုကဖၣ်ဆၢဂ့ၤဆၢဝါလိာ်သကိးပသးစ့ၢ်ကီး, ကမ့ၢ်ဒၣ်ဝဲတၢ်လုၢ်လၢအဘၣ်နသးဒီးကမ့ၢ်ဒၣ်ဝဲတၢ်လုၢ်လၢအဒုးသးမံနၤဒီးမၤပှဲၤက့ၤ ပဝဲကိးဂၤဒဲးဒီးနတၢ်ဆိၣ်ဂ့ၤကသ့အီၤမၤစၢၤပှၤတက့ၢ်. ပၢ်ဧၢ, ပတၢ်အဂ့ၤတအိၣ်ဘၣ်. ပျၢ်ပှၤလၢကယဲၢ်ပတၢ်ဂံၢ်စၢ်ဘါစၢ် တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ် ဒုးမူထီၣ်ဂဲၤထီၣ်နကလုၢ်ကထါတၢ်မ့ၢ်တၢ်တီလၢမုၢ်တဂီၤအံၤလၢပဝဲတဂၤဒီးကိးဂၤဒဲးအပူၤ, ဒီးမၤပှဲၤပှၤဒီးတူၢ်လိာ်ပှၤဒ်တၢ်ဘၣ်နသးအသိးတက့ၢ်. ထဲလၢပခိၣ်ခရံာ်အမံၤပဃ့နၤလီၤ ပပၢ်အိၣ်လၢဝ့ၢ် ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၤ ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤန့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီအိၣ်မုၢ်ဧိၤဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနၢ်ပသး ခုၣ်ကျ့ထီၣ်မဲာ် လၢနၢ်ပတၢ် မၤစၢၤဟဲဝဲ ပတၢ်အိၣ်ဆိး အလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် ပလၢပလ့ပဒိးန့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, တၢ်သူၣ်အိၣ်သးအိၣ်ပှၤခီဖျိကတဲာ်ကတီၤန့ၢ်ပှၤ ပပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢပအိၣ်လၢခရံာ်အပူၤဒီးဘူၣ်ထီၣ်ဘါထီၣ်ယွၤ, ဘါထုကဖၣ်လၢခရံာ်အမံၤလၢယွၤကဆိၣ်ဂ့ၤဆိၣ်ဝါက့ၤ, တနံၤညါအံၤတၢ်လၢတၢ်ပှဲၤလၢအိၣ်ဒီးကစၢ်ခရံာ် ကလီၤဘၣ်လၢယွၤအပှၤမုၣ်ကိးဂၤဒဲး, လၢသုးဘူးသးလၢကစၢ်ခီၣ်ထံးမဲာ်ညါကိးဂၤဒဲး, တၢ်အိၣ်ဆူၣ်အိၣ်ချ့ စံးထံၣ်န့ၢ်တၢ်ဖံးတၢ်မၤ တၢ်လဲၤသကိးတၢ်လၢတနံၤညါအံၤ, ဒီးယွၤကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးတၢ်လၢပဆၢဂ့ၤအီၤသ့, ယွၤကဆိၣ်ဂ့ၤဘၣ်ယွၤအပှၤမုၣ်ကိးဂၤဒဲးလၢအိၣ်လၢသရိာ်စိမိၤပူၤ Zoom meeting, Facebook Live Stream ဆိကိးဂၤဒဲးအလိၤ, ဃုာ်ဒီးဖံဖံဖံဘၣ်ဘျုးလၢချံၣ်တနံၤအိၣ်ဖျဲၣ်ဆၢက့ၤလၢတနံၤညါအံၤ, ဃုာ်ဒီးဖိမုၣ်ဖိခွါဒူၣ်ဖိထၢဖိလၢဘၣ်ထွဲဒီးတကးပှၤလၢချံၣ်တနံၤသးခု, နံၤစံးဘျုးလၢတနံၤညါအံၤ ဒူၣ်ဖိထၢဖိကိးဒံနီၢ်ဂၤဒဲး, ယွၤတၢ်ဆိၣ်ဂ့ၤကလီၤဘၣ်လၢဖိလံၤသ့ၣ်တဖၣ်လၢအိၣ်လၢတၢ်ဆူးတၢ်ဆါဒၢး တၢ်ဆူးတၢ်ဆါဟံၣ်, ဘၣ်ဆူးဘၣ်ဆါသ့ၣ်တဖၣ်ဒီး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်ထံဒိၣ်ခိၣ်ယွၤသ့ၣ်တဖၣ်ခဲလၢာ်ခဲဆ့ လိၣ်ယွၤကတဲာ်ကတီၤတၢ်သုးကျဲၤ, ပဝဲတဂၤဘၣ်တဂၤလၢအိၣ်လၢကစၢ်မဲာ်ညါလီၤဆီပာ်သ့ၣ်တဖၣ်လၢတီကရိၣ်မဲတၢ်, လၢတၢ်ဘူၣ်တၢ်ဘါ ဃုာ်ဒီးတၢ်လၢစံးထံၣ်န့ၢ်ဖံးမၤဒီးတၢ်လဲၤတၢ်က့ၤခဲလၢာ်ခဲဆ့ ယွၤတၢ်ဆိၣ်ဂ့ၤကလီၤဘၣ်တနံၤညါအံၤ ပှၤလၢအမၤသကိးတၢ်လၢ media ထံဖိလၢဒ့န့ၢ်ပှၤတၢ်ဒီးပသရၣ်သရၣ်မါသ့ၣ်တဖၣ်ကိးဂၤဒဲးအလိၤ, တနံၤညါအံၤတၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ယွၤပှၤမုၢ်နံၤသီတနံၤ Happy New Day to you all. တၢ်ဘျုးကိးဂၤဒဲး ယွၤဆိၣ်ဂ့ၤ.